FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ, ကဲဝဲဒၣ်လဲၤခံဘ့ၣ်တဘ့ၣ် အကူး 50 နၤနီၤ. တၢ်အကူး 50 ဒုး မ့ၢ်ကမၤသးဒ်လဲၣ်, မ့ၢ်အမုာ်ဧါ တမုာ်ဧါ, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ သရၣ်ကၠီၤထ့န့ၣ်နီၤ ပှၤတုၤမ့ၢ်မၤသံက့ၤဝဲလၢထူၣ်လၢတၢ်ဂီၤဖိသ့ၣ်တဖၣ်န့ၣ်ဝံၤန့ၣ် ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ပှၤသူၣ်ခုသးခုဂဲၤကရံၣ်ပၣ်ကဝ့ၤသ့နၤ, ဘၣ်ဆၣ်သနာ်က့န့ၣ် ပှၤအိၣ်ဝဲဒၣ်လၢ အယံၤရၤတၢ်ကွၢ်ခူသူၣ်ခူလၢယၢ်ဟီ ယၢ်ဟီယၢ်ဟီနၤ. ပှၤနၤ ပမ့ၢ်တဲလၢဖုၣ်န့ၣ်နၤ ပမ့ၢ်ဘၣ်က့ၤကွၢ်ဒီးလၢတချုးလၢသရၣ်ကၠီၤထ့ဒီး ပှၤဟဲတုၤဖဲတၢ်လီၢ်တတီၤဘၣ်န့ၣ် တၢ်တဲလၢမဲာ်ညါန့ၣ် တၢ်တဲဝဲဒၣ်သဝီအိၣ်ဝဲဒၣ်တဖျၢၣ်နၤ. သဝီတဖျၢၣ်အပူၤန့ၣ် ပှၤဟံၣ်ခိၣ်ဒုးအိၣ်ပှဲၤဖျၢၣ်ပှဲၤဖျၢၣ်ဒုးတတဲဘၣ်, အဃိန့ၣ် တၢ်တဲဘၣ်လၢမုၢ်နၤဟီတနၤလီၤ. ဘၣ်လၢမုၢ်နၤဟီတနၤန့ၣ် တၢ်တဲဝဲဒၣ်တၢ်ပိာ်ခွါအိၣ်ဒၣ်ခံဂၤယ့ၣ်, အဝဲသ့ၣ်သ့ၣ်န့ၣ်ခံဂၤန့ၣ် ဘိမုာ် ပှၤတဖံးတမၤကီကီဘၣ်. တၢ်ယဲန့ၣ် မိၢ်ပၢ်အဲၣ်အီၤယ့ၣ်နၤ, ပှၤခံဂၤန့ၣ် တၢ်မၤဖိသၣ်ခွါလီၤ. တဘျီန့ၣ် အဝဲသ့ၣ်သ့ၣ်ဒီသကိးခံဂၤန့ၣ် တၢ်တဲဆ့ၣ်နီၤအဝဲသ့ၣ်ဖဲဟံၣ်မဲာ်ညါန့ၣ် ဆ့ၣ်နီၤတဲဒၣ်ပလုၢ်ပၢ်လၢ် သးဝံၣ်သးဆၢယွၤဒၣ်ခံဂၤန့ၣ် နံၤနူၤ နံၤနူၤနံၤနူၤနၤ ကဘၣ်ဖဲန့ၣ် 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်လံ. မ့မ့ၢ်လၢပှၤဂုၤပှၤဂၤ ပှၤဟံၣ်ခိၣ်ဟံၣ်ဃၢၤဒ်ပှၤမံလၢာ်နၤ. ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အီသံးယၢ်ဟီ ယၢ်ဟီယၢ်ဟီဖဲန့ၣ်တဖျၢၣ်ဖိန့ၣ် ပှၤကလံၤဟဲအူထီၣ်နၤဧၢ. ကလံၤတဘ့ၣ်န့ၣ် တၢ်တဲဝဲဒၣ်ဟဲအူထီၣ်ဝဲန့ၣ် ကသု ကသုကသုန့ၣ် ဟဲအူဝဲဆူၣ်ဒံးတဆူၣ်ဘၣ်နၤ. ဘၣ်ဆၣ်သနာ်က့န့ၣ် ဖဲတၢ်ခိၣ်တၢ်ဃၢၤ ဘၣ်ဃးလၢသ့ၣ်ဖိဝၣ်ဖိန့ၣ် ဟိးညါဝါ ဝါ ဝါ ဒ်သိးကလံၤဟဲဆူၣ်န့ၣ် ကနၣ်ဒီးလၢသ့ၣ်လၣ်သီၣ်ဝၣ်လၣ်သီၣ်န့ၣ် လီၤဆီဒီးထံလီၤဆူယဲဘၣ်နၤဧၢ. ဝ့ၢ် တဘျီန့ၣ် အဝဲသ့ၣ်သ့ၣ်ခံဂၤကနၣ်ထံတၢ်ဃ့ဃ့အံၤဒုးကွၢ်သးမး, အၢ ခွါ ဒီးဖဲလဲၣ်နၤ မုၢ်ကဒီးကလံၤတဘ့ၣ်ဒီး တဟဲဆူၣ်ဆူၣ်ဒီး ဒီးဖဲလဲၣ်သ့ၣ် ဖဲတၢ်ခိၣ်တၢ်ဃၢၤသ့ၣ်တဖၣ်အံၤ ဟိးညါယဲၢ်ယူၤယဲၢ်ယူၤ ကဲကလံၤမုၢ်လီၤဖဲလဲၣ်နၤ. ဝဲကွၢ်ဒီး အ့ ကလံၤပျုၤကလံၤစၢၤ ဟဲပှဲၤန့ၣ်ဘၣ်လံဒီး အီ က့နူၤက့နၢ်ရၤလဲၣ်နၤ. ဝါ တဘျီန့ၣ် အဝဲသ့ၣ်သ့ၣ်န့ၣ် အီ တၢ်ယါယါမ့ၢ်တဲလၢဖုၣ်န့ၣ် တုၤလၢအီၣ်အီဝဲဒၣ်သ့ၣ်ဝံၤဒီးက့ၤထီၣ်မ့ၤဝဲဟံၣ်ပူၤန့ၣ်, ပမ့ၢ်တဲလၢဖုၣ်န့ၣ် မံ မံမံပၢၢ်တုၤလၢမုၢ်ဝါထီၣ်တဂီၤနၤ. ပှၤပၢၢ်တုၤလၢမုၢ်ဝါထီၣ်တဂီၤလီၤန့ၣ်န့ၣ် တၢ်ပိာ်ခွါတၢ်မိၢ်န့ၣ် ဂဲၤထၢၣ်ဖီအီၣ်တ့ၤတၢ်လံနၤ. တုၤလၢဖီအီၣ်တ့ၤအီၣ်တၢ်ဝံၤဒီး ပတဲမးမုၢ်ဟဲထီၣ်လံဒီး မုၢ်ဟဲထီၣ်ဖးထီလံဒီး ဝါ အမိၢ်န့ၣ်လဲၤကိးထီၣ်လံနၤ, ဖိခွါ ဖိခွါ ဖဲလဲၣ်မိၢ်တဲ နၤဒီးနသကိးခံဂၤအံၤဒီး ပှ့ၤ နသုမံတၢ်ဖးညါလီၤကၢ်လီၤကု နသုမံပြၢဒုးမ့ၢ်လဲၣ်မိၢ်တဲ ကဲဂဲၤထၢၣ်အီၣ်မ့ၤအီထံအီမိၢ်တဲ, တၢ်တနံၤညါအံၤဒီး နသုမ့ၢ်တလဲၤဖံးလဲၤမၤလဲၤလၢဃၢၤလဲၤလၢသ့ၣ်ဘၣ်ဆိ အိၣ်ဘှံးနီတသီဒီး မၤမနုၤဃိလဲၣ် မိၢ်နၢ်ပၢၢ်လီၤ နသုအီသံးအီၣ်မ့ၤန့ၣ် ပှၤနသုအီၣ်တၢ်အါလီၤန့ၣ် သုခိၣ်တူၢ်ယူၤတူၢ်ပျၢ်ပၢ နခိၣ်တူၢ်ယူၤတူၢ်ပျၢ်တၢ်တဲ ဖိခွါ တၢ်တကိး ဆၢနၤတဘျီန့ၣ် အဝဲလဲၤဘိအ့ဟ့ မ့ၢ်ဝဲလဲၣ်နၤ ဖိသၣ်ခံဂၤအံၤဒီး ကိးလဲၤလိာ်ဒီးဖျဲၣ် ဝါ တဘျီလဲၤတရူးဝဲလံန့ၣ် ဖိဒိၣ် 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 ဖိခွါ ဖိဒိၣ် ဖိခွါ ဖိဒိၣ်ခွါ ကိးလဲၤလိာ် တရူးလဲၤလိာ်နၤ ပှၤပှၤခံဂၤန့ၣ် ပှၤတနီၣ်သးဘၣ်စ့ၢ် အမိၢ်ဆိကမိၣ်သး မ့ၢ်ပှၤခံဂၤမနၤကီအီသံးဆူၣ်တလၢအီသံးအါတလၢဒ်မ့ၢ်ဝဲလဲၣ်နၤ မ့ၢ်တဲလၢအီသံးဆူၣ်အီသံးအါဒီးလၢညါအပူၤကွံာ်သ့ၣ်မတၤန့ၣ် အီသံးဆူၣ်မး အီသံးညါဒီဒီန့ၣ် တကျၢဒီးတၢ်ဖံးတၢ်မၤပှဲၤမူပျၢ်မူပျဲနးန့ၣ်ဒံးဒီး ဒီးတၢ်တဂီၤညါအံၤ အဝဲဆိကမိၣ်တၢ်ပူၤန့ၣ် အဝဲဆိကမိၣ်တၢ်လၢအသးပူၤန့ၣ် ပှၤ မ့ၢ်သးဖိခွါမ့ၢ်ဝဲတဲဒ်သိးလၢညါတနီၤနီၤအီဝဲဒၣ် ပကတဲမးတနီၤနီၤ မံမံမ့ၢ်သံအိၣ်ဒီးတဆၢယါန့ၣ် တၢ်န့ၣ်လဲၤသးယဲန့ၣ်မး ဆိကမိၣ်ယဲန့ၣ် ဝဲနၤတဘျီန့ၣ်ဝဲကွၢ်ဒီး အါ တၢ်လီၤညါလၢၤဘၣ်နၤဧၢ, ပှၤတဘျီန့ၣ်ဝဲလဲၤစံၣ်အီၤန့ၣ် လဲၤစံၣ်လၢ တၢ်တဲဖုသးပှၢ်န့ၣ် တမ့ၢ်လၢတဝီသးပှၢ်ဘၣ် အကဲဒၣ်ပှၤတီခိၣ်ရိၣ်မဲလီၤမး တၢ်မၤကကိးလၢတဝီသးပှၢ်လီၤ. ဖုသးပှၢ်န့ၣ်ဒုး 60 ဘျဲၣ်ယဲလံ, ဖုသးပှၢ်န့ၣ် တဲပိစၢ်န့ၣ် ဘၣ်ဒီးဖဲဖိသၣ်ခွါခါဒုး မၤကိးတတီၤခံတီၤတဲတဘၣ်ဝဲနၤ, အတၢ်မိၢ်ပှၢ်ဘိန့ၣ် ဟဲစံၣ်လံန့ၣ် ဟဲစံၣ်တူၢ်တူၢ်တူၢ်တုၤဖဲဖုန့ၣ် ဟံၣ်ဃီထံလီၤ ကိးအ့ဖု ဝဲဖုဧၢ, အိၣ်လၢဟံၣ်ယၤဖု, တၢ်နအိၣ်လၢမါဖိသၣ်ဟံၣ်ဝဲ, ဝဲဘၣ်နီၤလၢဖုသးပှၢ်န့ၣ် အဝဲအီၣ်မ့ၤဒီးမါနၤဧၢ, အဝဲနၢ်ဟူပှၤဟဲကိး အ့ဟ့ၣ်လီၤတိၤသံ, မ့ၢ်မတၤဟဲကိးထီၣ်တဂၤလဲၣ်နၤ, ဟဲကိးဒီးဟဲကိးဒီးယိယိသ့ ဃုအါထီၣ်န့ၣ် ယတၢ်ဖံးတၢ်မၤဒီး, အိၣ်အိၣ်အိၣ် ခိးဝဲ တဘျီန့ၣ် အဝဲသ့ဃၢၤကံသ့ဃၢၤခီၣ်ဘျီဒီး အဝဲလဲၤထီၣ်တက့ၢ် ဟ့ၣ်ဒၣ်, မၤတဂၤဟဲကိးဒီးတၢ်တဂၤလဲၣ်နၤ, သုဟဲကိးဒီးဟဲကိးယိယိဒီး, တဲဒီးမၢဖိသၣ်ဟံၣ်မနၤဖိသၣ်ဟံၣ်ဖျိးနၤဧါ. တဲယဲၢ်န့ၣ်ဝံၤလီၤဒီး ဝါ, တၢ်ဖံးန့ၣ်အိၣ်လၢအီၣ်မ့ၤနီၢ်တကိးတဲဒၣ်န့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 ၣ်, ပှၤမ့ၢ်တဲဒီးယဲၢ်န့ၣ်အီၤဒ်န့ၣ် ပှၤကိၢ်သူၣ်သးဂီၤဝဲရၤမး, ကနဲမါတဂၤန့ၣ် လုၢ်အီၣ်မ့ၢ်ပှဲၤန့ၣ် ကဲလံ လုၢ်အီၣ်မ့ၢ်ပှဲၤန့ၣ် မၤခံဂၤသၢဂၤတဘၣ်နီတမံၤဘၣ်, လုၢ်အီၣ်လုၢ်အီတပှဲၤယဲၢ်ဘၣ်. ဝါ တဘျီဖုသးပှၢ်န့ၣ် ကျဲကျါခိၣ်ဃဲးဃဲးပှၤ, ပှၤသ့ၣ်တရၢအံၤမ့ၢ် ဟဲဃုအါဒၣ်န့ၢ်သးတၢ်ဖံးတၢ်မၤ, ဘျီန့ၣ်လီၤတီၢ်ဒီးလၢသးကစၢ်ခိၣ်ဒီး, အဝဲဟဲယီၤထီၣ်ကီးလီၤထံးတၢ်မုၢ်ပှၢ်န့ၣ်, ပလီၢ်တၢ်တဲအီၤဖိဒိၣ်မုၣ်, ပလီၢ်မုၢ်တဲတံၤတဲ, ပလဲၤတံၤတဲ ဘၣ်မံမံအီၤ ဝါ တမ့ၢ်ဘၣ် ဖါတံၢ်ဧၢ, တဲဖုဧၢ ဖုဖးဒိၣ်ဧၢ, မံမံအီၤဒ်ပှၢ်နၤ, မၤကၠီသးဖိခွါတထံးနၤ. ဖုသးပှၢ်န့ၣ်ဝဲတဲတၢ်ဖဲကစၢ်နၢ်ဟူတဂၤအံၤလီၤ, န့ၣ်ဟဲဃ့တၢ်မၤစၢၤ မုၢ်နဃုအါနၢ်အံၤတၢ်ဖံးတၢ်မၤ, ဒီးဘၣ်လီၤနဖိခွါန့ၣ်ဘၣ်မနုၤလီၤ. ဒီးတၢ်တဲအီၤဖုဧၢ, ဒီးပဖိခွါဒ်ဘၣ်မနုၤလဲၣ်ဘၣ်မနုၤလီၤ ပမ့ၢ်သ့ၣ်ညါလီၤဒီး ပဟဲလၢနအိၣ်ဝဲလဲၣ်တဲဝဲဒၣ်. ယသ့ၣ်ညါ ယသ့ၣ်ညါတၢ်တခါန့ၣ် နဖိခွါန့ၣ် အဘၣ်တၢ်မၤမနုၤလဲၣ်, အဘၣ်မနုၤလဲၣ်, မ့ၢ်အဆိးက့ဆါဘၣ် ဘၣ်ဒိဘၣ်ထံးဧါ, နမ့ၢ်သးမၤစၢၤန့ၣ် မနုၤဒုးတၢ်ဂ့ၢ်တၢ်ကျိၤလီၤ. တဲဝဲဒၣ်သးတယာ်တဘၣ်ဘၣ်, သးဖိခွါဒီးသကိးခွါခံဂၤအံၤဒီး အီၣ်သ့ဖဲမဟါကီၢ်န့ၣ် အီၣ်ဒၣ်တုၤလၢပှဲၤနၣ်ရံၣ်ပှဲၤနၣ်ဖီလၢတယာ်တဘၣ်ဘၣ်, တၢ်တဲအီၤဖုဖးဒိၣ်ဧၢ, တမံၤမံၤတမံၤမံၤဂ့ၤဒီးအံၤဒီး အတၢ်မုၢ်ဝါထီၣ်လံတနီၣ်သးဘၣ်, သးဝဲဒၣ်ဒ်သိးမိၢ်တဂၤ မိၢ်လၢအဂ့ၤတဂၤဒီး သူၣ်ကိၢ်သးဂီၤတၢ်လၢဖိန့ၣ် ကလီၤဒိသၣ်ဝံၤ, သးဂဲၤဆၢထၢၣ်ဖီအီၣ်တ့အီၣ်က့ၤန့ၢ်အတၢ်ဝံၤဒီး သးလဲၤကိးဝဲဒၣ်အဝဲသ့ၣ်သ့ၣ်ခံဂၤန့ၣ် ကိးလဲၤလိာ်တနီၣ်သးဘၣ်, သးတရူးအနီၢ်ကသ့ၣ်ဒီးတနီၣ်သးဘၣ်, တၢ်တဲအီၤဖုဧၢ မၤစၢၤဝဲထံၣ်မးနၤ. မ့ၢ်ဘၣ်တၢ်တဲအီၤဖိဒိၣ်မုၣ်, တမံၤမံၤတမံၤမံၤဒီးတ့န့ၣ်ဘၣ်ဒီးတၢ်န့ၣ် ဒ်သိးသးတၢ်ဆိကမိၣ်မ့ၢ်တကမၣ်ဘၣ်ဒီး တၢ်န့ၣ်အီသံးအါဘၣ်ဒီးတနီၣ်သးဘၣ်ဒ်အသိး တဲဝဲဒၣ်, ခုခုတယံာ်မးမ့ၢ်မ့ၢ်ဘျဲၣ်တၢ်နီၣ်သးလဲၣ် မ့ၢ်ဘၣ်သးသူအီၤဒ်န့ၣ် သးဆိကမိၣ်ဒီးခိၣ်ထီၣ်ခိၣ်ဘိန့ၣ် တၢ်တဲအီၤဖု, ဖါတံၢ်ဖုဧါ, တမံၤမံၤတမံၤမံၤဂ့ၤဒီး ဒ်သိးလၢညါန့ၣ် အဝဲအီသံးဆူၣ်ဒိၣ်န့ၣ်ဒီးဖု, တဲဝဲဒၣ် အတၢ်တဘၣ်တၢ်နီတမံၤတဘျီညါအံၤ ကိးလဲၤလိာ်ကိးတထၢၣ်ဘၣ် မံၤမံၤဒီးလဲၤကွၢ်န့ၢ်ဝဲသးတထံၣ်မးနၤ. ဖုကလဲၤထီၣ် ဖုကလဲၤထီၣ်ဝဲ, ပှၤဘျီန့ၣ် ဖုသးပှၢ်န့ၣ် ကိးထီၣ်ဝဲဒၣ်အလံၤခွါလံ ဝဲတၢ်လံ, ဝဲတၢ်လံ, ဟဲထီၣ်လၢကၠီ ဟဲထီၣ်လၢကၠီဝံၤဒီး ပှၤလံၤခွါန့ၣ်ဟဲထီၣ်ဒီး ဒီးဘၣ်လီၤဖုန့ၣ်ဝဲ, ကဲဝဲဒၣ်, တမံၤမံၤတမံၤမံၤဒီး လဲၤပျးဖုခံလၢနမုၢ်ဂၤဟံၣ်ဒ့နီၤ. ကဲ တၢ်တဲအီၤဖိဒိၣ်မုၣ်, က့ၤ က့ၤနဟံၣ်တခီတဝဲ. ပှၤတဘျီန့ၣ် မုၢ်ပှၢ်က့န့ၣ် ဟဲက့ၤနၤ, အဝဲဟဲက့ၤဒီးဟဲက့ၤ ဟဲက့ၤ ဟဲက့ၤတုၤဝဲဟံၣ်ခီၣ်ထံးလီၤ က့ၤထီၣ်ဝဲဟံၣ်ပူၤန့ၣ် က့ၤထီၣ်တုၤဝဲဟံၣ်ဘျီ အမ့ၢ်တၢ်တဲအီၤဖု, အမ့ၢ်ပှၤခံဂၤမံတနီၣ်သးဒဲးဒီး, ဘျီန့ၣ်ဖုသးပှၢ်လဲၤထီၣ်တီကျဲတီကျဲကွၢ်, တၢ်တဲအီၤတၢ်လံၤ တၢ်လံၤ, ဂဲၤထီၣ်ဂဲၤထီၣ်ဝံၤဒီး, နသုခံဂၤသုမံတပှၢ်တၢၢ်လီၤကၢ်လီၤကုာ် သုမံပြၢဒ်မ့ၢ်ဝဲလဲၣ်, သုကဘၣ်လဲၤဖံးလဲၤမၤဒီး ဂဲၤထီၣ်ဂဲၤထီၣ်ဖုဒီး ဘှ့ယုၢ် တၢ်တဆံးစၢ်ယီၤ ဆိကမိၣ်လၢသးပူၤပှၤ, မ့ၢ်ပှၤခံဂၤအံၤ ပှၤမံ ပှၤမူဆါဒ်မ့ၢ်ဝဲလဲၣ်နၤ, အဝဲလဲၤဘူးလိာ်ဘျီဖီၣ်ဝဲက့ၤန့ၣ် တရူးဝဲဖုလံဖုလံ, ဂဲၤထီၣ်ဂဲၤထီၣ်ဖုတဲ, ကိးဝဲန့ၣ်ခံဝီသၢဝီနီၤ ပှၤ, တဘျီကိးဝဲတဂဲၤထၢၣ်ဝဲနၤဧၢ, မ့ၢ်ဖီၣ်ဒီးတမ့ၢ်လၢတၢ်လိၤချ့ဒ်သိးပှၤသံဒ်တမ့ၢ်ဒံးက့ဘၣ်နၤ, တဘျီဒီးမုၢ်ဂၤန့ၣ် တၢ်တဲအီၤဖျီၣ်တၢ်တဲအီၤဖု တကိးတဂဲၤထၢၣ်ဒီး တၢ်ဒ်ဘၣ်ဒီးမတၤဒ်လဲၣ်, တၢ်အံၤမ့ၢ်တၢ်သူၣ်အုးသးအုးမ့ၢ်တၢ်အံၤ ဒ်သိးပှၤမံမံပှၤသံအိၣ်တဆၢန့ၣ်ဟါ, ပှၤတယာ်တဘၣ်ဘၣ်နၤ, မ့ၢ်န့ၣ်တၢ်ဂ့ၢ်တၢ်ကျိၤဒ်အံၤဒီး ဘၣ်ဒီးမၤယံာ်မၤနီၣ်တၢ်တသ့လၢၤဘၣ်, တၢ်တဲအီၤဖိဒိၣ်မုၣ်, ကဲတမံၤမံၤဒီး ပဘၣ်လဲၤကိးဝဲဒၣ်နဖုဖးဒိၣ်ဂၤန့ၣ်က့လီၤ, ဖဲတၢ်အူတၢ်ပီသရၣ်တဂၤန့ၣ်, ကွၢ်ဃီၤဝဲဒၣ်အလံၤခွါန့ၣ်, ကဲတၢ်တဲအီၤဖုလံ, တမံၤတမံၤဒီးလဲၤကိးဆိဘၣ်ကနဖုသရၣ်န့ၣ်ထံၣ်နီၤ, မၢဟဲလၢတဘျးဝဲနၤဟါ ဖုတဝဲ, ပှၤတဲကတၢၢ်န့ၣ် အလံၤခွါန့ၣ် စံၣ်လီၤတလွဲယလီၤနၤ, ပှၤစံၣ်လီၤလွဲဒီးလွဲ, လွဲဒီးလွဲ, လွဲလွဲတုၤဝဲဖုသရၣ်န့ၣ်ကိး အၢဖု, အၢဖု, ဝဲအံၤဒ်ပှၤနၤ သးဖုဖးဒိၣ်ဒီး အံၤဒ်မၢလီၤနၤတဝဲဒၣ်, ဒီးဘၣ်မနုၤလီၤ, တဲပျးဝဲတၢ်ဂ့ၢ်တၢ်ကျိၤန့ၣ် ကဲမ့ၢ်မၤတၢ်တၢ်အီၤတဝဲ ဘၣ်တဘျီန့ၣ် ဖုသရၣ်န့ၣ် ပှၤတမၤယံာ်မၤနီၣ်သးယံာ်ဘၣ်, ကၠီဒီးတၢ်ဖိတၢ်လံၤဝံၤ ပှၤစံၣ်လီၤကရီကဒါယလီၤနၤဧၢ, ဖျီၣ် အိၣ်လီၤဒီး အိၣ်လၢကစၢ်ဟံၣ်အီၤ, အိၣ်လၢကစၢ်ဟံၣ်ဘၣ်, အိၣ်လၢမုၢ်ဂၤတဂၤန့ၣ် လၢဟံၣ်လံန့ၣ် ကိးပျးဒီးအမံၤအသၣ်ဖဲန့ၣ်ဖဲန့ၣ်, ပှၤဘျီန့ၣ်ခံဂၤန့ၣ် ဟဲဝဲန့ၣ် အဝဲလဲၤလဲၤတုၤဖဲပှၤဟံၣ်ဘျီဒီး အိၣ်လဲၤထီၣ်တုၤလီၤန့ၣ် တချုးတဲဘၣ်တၢ်ဒံးဒီး ပှၤမုၢ်ဂၤတဂၤန့ၣ် သူၣ်ကိၢ်သးဂီၤဖိန့ၣ် တၢ်တဲအီၤဖု တမံၤတမံၤမၤကၠီဝဲန့ၣ် လံၤခွါခံဂၤတထံၣ် တၢ်အံၤဒီးပူၤဒီးကိးတနီၣ်သူၣ်နီၣ်သးဒီး ဘၣ်မနုၤလဲၣ်ဘၣ်မနုၤလၢတယၤတဘၣ်ဘၣ်နၤ, တဘျီန့ၣ် ဖုသးပှၢ်န့ၣ် လဲၤဆ့ၣ်နီၤဖဲကပၤဃဲ ဃဲးဖီကွၢ်ဝဲဒၣ်ယၢ်ဟီ, ယၢ်ဟီယၤအါပှၤ ဖိသၣ်ခံဂၤဒီး တမ့ၢ်လၢအမူၤသ့ၣ်ဆါဒီး အမံတနီၣ်သူၣ်နီၣ်သးဝဲတမ့ၢ်ဘၣ်, တၢ်အံၤဒီးမနၤကီၢ်န့ၣ်ဒီး ဘၣ်လၢတၢ်တဂ့ၤတဝါဘၣ်ဒီးကၠိကၠိဧါဒီး ကလံၤဟဲသီၣ်ဂီၤဟဲအံၤန့ၣ် ဒီး မုၢ်ဂၤန့ၣ် တၢ်တဲအီၤဒီးဘၣ်လီၤ ကလံၤဟဲသီၣ်ဂီၤဟဲဘၣ်လီၤ ကလံၤဟဲသီၣ်ဂီၤဟဲလီၤဒီး လီၤဘၣ်ယိၣ်အိၣ်ဧါဖုတဝဲ တဲဝဲဒၣ်မ့မ့ၢ်ဒ်သိးလၢကလံၤဟဲသီၣ်ဂီၤဟဲမုၢ်ဆ့ၣ်မုၢ်ဂီၤဒ်န့ၣ် သးတတဲယွၤတၢ်ဖဲမနၤကီးန့ၣ် သးကွၢ်လံ ကလံၤတဘ့ၣ်န့ၣ် အဟဲန့ၣ် တမ့ၢ်ဒ်သိးကလံၤမုၢ်ဆ့ၣ်မုၢ်ဂီၤဘၣ် ဒ်သိးတနီၤတဘျီတခီန့ၣ် ပှၤကညီအိၣ်လၢအယံၤအိၣ်လၢပှၤ တနီၤနီၤပှၤဂဲၤဝဲဒၣ်တၢ်အူတၢ်ပီန့ၣ် ပျၢ်လီၤဝဲဒၣ်တၢ်တဂ့ၤတဝါလၢကလံၤကျါသီၣ်ဂီၤကျါ အဃိန့ၣ် ပှၤမ့ၢ်အိၣ်ဘၣ်လၢတၢ်ဘၢၣ်စၢၤ ပှၤမ့ၢ်လဲၤတဲဘၣ် ပှၤမ့ၢ်လဲၤမၤဘၣ် ပှၤမ့ၢ်သီၣ်သဲဘၣ်န့ၣ် အဝဲဟဲလီၤဂဲၤပှၤညီလီၤ. အဃိန့ၣ် သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဖုလုၢ်ခံဂၤဒ်ဘျးလံ နတဲဝဲ ပှၤနၤတဘျီမးဒီး နမ့မ့ၢ်လၢအမိၢ်တၢ်န့ၣ် သူၣ်ကိၢ်သးဂီၤက့ ဒီးဖုမ့ၢ်ဘၣ်ကဘၣ်မၤဂ့ၤနီၤဒါယၤ ဒ်သးဖိခွါကနီၣ်သးန့ၣ် တလိၣ်ကိၢ်ဘၣ် တလိၣ်ကိၢ်ဘၣ်တၢ်လံမုၢ် ဖုအိၣ်ဒံး ဖုအိၣ်ဒံး ဖုမၤပြးလီၤကဲ တမံၤတမံၤဂ့ၤန့ၣ် လဲၤဘျၢၣ်န့ၢ်ဖုနီၢ်ထံနီၢ်တခွး ဒီးဖီနီၢ်ခံဒ့သၢဒ့ ဒီးနီၢ် ဖီနီၢ်ခံဒ့သၢဒ့အီၤ တၢ်တဲအီၤ ဒွဲဘၣ်နီတမံၤဘၣ် ဒွဲသးကလဲၤဃုန့ၢ်နၤနီၢ်ခါအံၤလီၤ. အဝဲဂဲၤဆၢထၢၣ်ဒီးကလဲၤဒီး ဖုတဝီသးပှၢ်န့ၣ် တၢ်တဲအီၤ ဖိဒိၣ်မုၣ်တံၤဒဲး တမံၤမံၤဒီး နတလိၣ်လဲၤဃုန့ၢ်ဖီဘၣ် သးကမၢသးလံၤခွါလဲၤဃုဒၣ်ဝဲ နလဲၤဘျၢၣ်ဆိဝဲကလၢထံတခွးဝံၤလီၤ. ဒွဲ ဘျီတဝီသးပှၢ်န့ၣ် ကွၢ်လီၤဝဲလံၤခွါန့ၣ် ကဲတၢ်လံၤ လဲၤဟံးန့ၢ်ဖီနီၢ်ခံဒ့သၢဒ့ဖုတဲ အဖုန့ၣ် တၢ်အဖိတၢ်လံၤခွါန့ၣ် ပကတဲမးပှၤကညီပှၤဒိၣ်ထီၣ်သီမၠိ ပှၤခိၣ်ဖုခံဖုလဲၣ် က့ လဲၤလီၤမၢ်တဖျၢၣ်ဖိန့ၣ် ဟဲက့ၤတုၤလီၤနၤ ဟဲက့ၤတုၤလီၤဒီး ပှၤဟ့ၣ်လီၤဝဲဖုသရၣ်တဂၤန့ၣ် ဖုသရၣ်တဂၤန့ၣ် တၢ်တဲဝဲဒၣ်ဒီးထံတခွး ဒီးဖီဖုန့ၣ်ခံဒ့သၢဒ့ ပှၤဝဲရိးတၢ်အူတၢ်ပီလံနီၤ ပှၤဝဲရိးတၢ်အူတၢ်ပီဝံၤလီၤန့ၣ် ပှၤဝဲဟံးန့ၢ်ဝဲထံန့ၣ် အဝဲဖှံလီၤဝဲဖြးဖြးဒီးဖီဖုန့ၣ် ခံဒ့သၢဒ့န့ၣ် ဖြး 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 အဝဲဖှံလီၤဝဲန့ၣ် ဖြး ဖြး ဖြးတဖျၢၣ်ဖိန့ၣ် ပှဲၤ အဝဲခိးကွၢ်ဒီးန့ၣ် မ့ၢ်တၢ်လီၤတိၢ်လီၤဆီမ့ၢ် ကကဲသးမံၤမံၤညါ ခိးကွၢ်ကအိၣ် ကန့ၣ် ခံဘ့ၣ်န့ၣ် သၢဘ့ၣ်န့ၣ်နၤ ကွၢ်ဝဲတၢ်တမံၤမးတကဲထီၣ်ဘၣ်နၤ ပှၤမ့မ့ၢ်လၢမုၢ်ပှၢ်က့န့ၣ် သူၣ်ကိၢ်သးဂီၤလံ ဒီးဖုလီၤဖုဒိၣ်ဝဲဒၣ် ဒီးနလံၤခွါသ့ၣ်တဖၣ် တၢ်တဂဲၤထၢၣ်တနီၣ်သးနီတဂၤလဲၣ်. ကိၢ်တဂ့ၤ ကိၢ်တဂ့ၤ တၢ်လံၤဒွဲ ဖုကွဲးဖးဒိၣ်အိၣ်ဒံး ကွၢ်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  ဖုကမၤလၢ ကွဲးဖးဒိၣ်ဒံးနၤ တဘျီပာ်လီၤဝဲဖီသၢဒ့န့ၣ်ဃဲ ဘျီန့ၣ် အဝဲရိးဒီးတၢ်အူတၢ်ပီန့ၣ် အူလီၤဝဲထံအူပူၤန့ၣ် ဝံၤလီၤန့ၣ် အဝဲကမၤထီၣ်ဝဲလံန့ၣ် အူဖှီၣ် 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 လဲၤလီၤဝဲဘိးဘိးဖဲဖိသၣ်ခံဂၤန့ၣ်အိၣ်န့ၣ် အူလီၤဖဲန့ၣ် ခံထံၣ်ဒီးသၢထံၣ်လဲၣ် တၢ်တဲဝဲဒၣ် ပှ့ၤတကၠိၢ်ဖိန့ၣ် တၢ်သွံသွံဒံးအမ့ၣ်အူပလုၢ်အသူသူန့ၣ်သု တၢ်ပလုၢ်သူသူတခါန့ၣ် ဟဲဖျိးပညါဖျၢၣ်န့ၣ် ထူထူ ပှ့ၤန့ၣ်ဖျိးဝဲဒၣ်လီၢ်ခံန့ၣ် ဘၣ်အူကြီ ဖဲပူၤတၢ်ခိၣ်န့ၣ် ဝါ တဘျီတဝီသးပှၢ်တဘျီ ဖျိးထီၣ်ဖု တၢ်ဘျီ ဘၣ်ဒိယၤ ဘၣ်ဒိနၤယၤ ဝါ တၢ်န့ၣ်ကစၢ်ဒံးအီၤဖျိးတဘီညါဒီး တၢ်တဲအီၤဒီပုၢ် တဘျီဒီးဖိဒိၣ်မုၣ်န့ၣ် ကွၢ်ဖျိးဖုတၢ်န့ၣ်ဘျီ နၤလီၤတၢ်န့ၣ် ကွၢ်တချုးလီၤ ဝါ တဘျီန့ၣ် ဖုသရၣ်နၤတဲ ပှၤ တၢ်တဲအီၤဖိဒိၣ်မုၣ်ဧၢ တၢ်လံၤမုၣ်ဖုဒဲး ဝါ တၢ်တခါဒုးဆူၣ်ရၤမးနၤ ဒုးမတၤဒုးဆူၣ်လီၤတဝဲ တၢ်တဂ့ၤတဝါဖဲအိၣ်ဖဲနဖိခွါသ့ၣ်တဖၣ်န့ၣ် အကိာ်ပူၤန့ၣ် ပှၤတဂၤအံၤပျၢ်လီၤတၢ်ဒ်ပၢ်တၢ်စိတၢ်ကမီၤဆူၣ်ရၤမး ဖုနာ်က့ဂုာ်ကျဲးစၢးမၤလဲၤလိာ်မၤတန့ၢ်ဘၣ် ဖုမ့ၢ်ဘၣ်ဒုးသ့ၣ်ဖုဒုးတနၢၤဘၣ်နၤ ပှၤလဲၤဖုဒုးဘၣ်တကီနၤ တၢ်န့ၣ်ဘျီဒုး တဝီသးပှၢ်ဒီးဖိဒိၣ်မုၣ်ခံဂၤန့ၣ် ကွၢ်သးမဲာ်သၣ်ကျံၤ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 ဒီးတၢ်တဲ ဖုဧၢ မ့ၢ်ဘၣ်မၤယဲလီၤနၤအံၤဒုး ယဒုးဖိကွၢ်သ့သဒၣ်န့ၢ်အဝဲဒီး တဘျီန့ၣ် မ့မ့ၢ်ဒီးဖုသးပှၢ်နၢ်တဲအီၤကဲ တမံၤမံၤတမံၤမံၤန့ၣ် ပကဘၣ်ဃုဝဲ သုကဘၣ်ဃုဝဲသရၣ်လၢ အိၣ်ဒီးတၢ်စိတၢ်ကမီၤတၢ်အူတၢ်ပီလၢအဆူၣ်သ့ၣ်တဖၣ်န့ၣ်လီၤ. မ့တမ့ၢ်ဘၣ်ဒီး သုခိးယယတသ့ဘၣ်. ဘၣ်မနုၤဃိလဲၣ် သုကကူစါဘျါယါဘျါလိာ်သးဒီး တၢ်သ့ၣ်တဖၣ်အိၣ်လၢတၢ်ကိာ်ပူၤဒီး အဝဲဆူၣ်ထီၣ်ဆူၣ်ထီၣ်ကၠီဆူၣ်ထီၣ်ကဂဲၤဖုးလၢပှၤဒူဖိထီဖိဃၣ်ဃၢၤလီၤ. ဒီးတဝီသးပှၢ်တဲအီၤမ့ၢ်န့ၣ်မ့ၢ်ဒီးဖု, ဃုသရၣ်န့ၣ်မ့ၢ်, ဒီးပဒူပတဝီဒီးသရၣ်အိၣ်တၢ်နၤတဂၤလီၤဒီး, ဒၣ်ယ ပကမၢဒီးမတဂၤလဲၤဃုဒီးသရၣ်လဲၣ်. ကဲ မ့ၢ်န့ၣ်တမံၤမ့ၢ်န့ၣ် က့ၤဆိဝဲကၠီသးဟံၣ်သးဃီတဝဲ တဘျီန့ၣ် ဖုသးပှၢ်န့ၣ် တဝီသးပှၢ်န့ၣ် ကွၢ်ဝဲလံၤဃီန့ၣ် ကဲတၢ်လံၤ, ပဃုထီၣ်နဖုအီၤန့ၣ်တဝဲ, ပဃုထီၣ်ဝဲဖုသးပှၢ်တဂၤန့ၣ်ဝံၤမးန့ၣ် ဟဲက့ၤဝဲန့ၣ်, ဟဲက့ၤဟဲက့ၤတုၤဝဲဖဲတဝီသးပှၢ်ဟံၣ်ခီၣ်ထံးဘျီဒီး ပာ်လီၤတၢ်ဖဲတၢ်ဝံၤလီၢ်လီၢ်န့ၣ်ဃဲ, ခဲန့ၣ်ကဘၣ်ဝဲဒၣ် 9 နၣ်ရံၣ်ဘျဲၣ်ဘျဲၣ်နၤဧၢ, ပှၤတဘျီန့ၣ် တဝီသးပှၢ်န့ၣ် ဒိကျီလံ, ကျိ, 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 တဘျီန့ၣ် တနီၤနီၤအိၣ်လၢဃုာ်ပူၤလၢစဲးပူၤလၢဖံးတၢ်မၤတၢ်သ့ၣ်တဖၣ်န့ၣ်အိၣ်လီၤ. ဒီးတဝီသးပှၢ်တၢ်ဒိၣ်ထီၣ်ကျိၤဟးဒိၣ်ထီၣ်ကျိၤမနုၤလဲၣ်, တကွၢ်မုၢ်ကွၢ်လါကွၢ်တၢ်ဆၢကတီၢ်ယၤ, ခါလၢပှၤဘၣ်ဖံးဘၣ်မၤဒီး, ပှၤလၢတဂၤတဲအၢဒီး, တၢ်ဒိၣ်ထီၣ်ဒီးဒိၣ်လၢဂီၤခီနီၢ်နီၢ် ကိးမံၤတမံၤပၢၢ်လၢမုၢ်ဘၣ်လီၤသ့ၣ်မတၤအံၤလၢ 8 နၣ်ရံၣ် 9 နၣ်ရံၣ် ပလီၤတၢ်ဖံးတၢ်မၤတဖျၢၣ်ဖိဒီး, လၢတဂၤတၢ်တဲဒီး တဲပိၢ်တဲအါ သုတဲပိၢ်တဲအါနာ်က့ တဝီသးပှၢ်တနၢ်ဟူဝဲဘၣ်တဝဲ ကဲပက့ၤတခီ, တၢ်ဂ့ၢ်တၢ်ကျိၤကအိၣ်မံၤမံၤအီၤသ့ ပှၤဒိၣ်ထီၣ်ကျိၤဒုးတဝဲ တဘျီန့ၣ် အဝဲသ့ၣ်တဖုန့ၣ် ဟဲက့ၤနၤ ပှၢ်ဟဲက့ၤဟဲက့ၤ တုၤလီၤဖဲဒူပူၤဒူပူၤဒီး ကးလီၤသးဖျီ တဝီသးပှၢ်ဒိၣ်ထီၣ်ကျိၤမးလီၤ. သ့ၣ်ညါဘၣ်တဝဲ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, ပဟဲက့ၤတုၤခါခါအံၤဒ်က့ၤလီၤတဝဲ ကဲပျဲကနၣ်ကျိၤဒံးတဝဲ. တဘျီန့ၣ် အဝဲသ့ၣ်လဲၤဖှီၣ်န့ၣ်လွဲ လဲၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး တဲကၠိတဝီသးပှၢ်န့ၣ် ဒီးဖဲလဲၣ်ဖု နတၢ်အံၤပ့ၢ်ပၠးလဲၣ်, နဒိၣ်ထီၣ်ကျိၤန့ၣ် နကွၢ်မုၢ်တကွၢ်လါယၤ တၢ်အံၤပအိၣ်လၢတၢ်ဖံးတၢ်မၤပူၤဒီး နမၤတၢ်ဖံးတၢ်မၤတချုးဒီးမၤဝဲလၢမုၢ်ဘၣ်လီၤထံမးနီၤ ဒီးဘၣ်လီၤဘၣ်မံၤမံၤအီၤ. ဖိသ့ၣ်လံၤသ့ၣ်ဧၢ, ကနၣ်ကနၣ်ကနၣ်လၢကိးဂၤဒဲး, အမနုၤအဖုနာ်က့သ့ၣ်အံၤ ဒိၣ်ထီၣ်ကျိၤအံၤ တၢ်ဂ့ၢ်တၢ်ကျိၤလၢအရ့ဒိၣ်အိၣ်မးဒီး ဖုဒိၣ်ထီၣ်လီၤ. တၢ်ဂ့ၢ်တၢ်ကျိၤအရ့ဒိၣ်မ့ၢ်တအိၣ်ဒီး ဖုတဒိၣ်ထီၣ်ကျိၤဘၣ် တၢ်တဲအီၤ. ဒီးမတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်အိၣ်လီၤနတၢ် ဒီးတဝီသးပှၢ်တဲအီၤအံၤမး, နကွၢ်နဖုသရၣ်တဂၤအံၤမး, ကွၢ်လီၤဝဲဃ့ဃ့ ဒီးဖုသရၣ်န့ၣ်ဘၣ်လီၤ ဒီးလဲၤအ့ၣ်သးလၢထွံၣ်ဖဲလဲၣ်ဒုးလီၤ, လဲၤအ့ၣ်လၢသးဒီးမတၤတဂၤလီၤနၤန့ၣ် မူၤပျၢ်မူၤပျ့ၢ် မီၤက့ၤခိၣ်မီၤက့ၤနၢ်တန့ၢ်ဒီးဘၣ်မနုၤလီၤ. တၢ်တဲဝဲဒၣ်, တမံၤမံၤတမံၤမံၤဂ့ၤန့ၣ်ဒီး, တၢ်ကတဲပၠးနသုတဝဲကနၣ်ကိးဂၤဒဲး, အဃိန့ၣ် နဖုသရၣ်တဂၤန့ၣ် အဘၣ်ဒိလီၤ တၢ်တဲအီၤ. ဒီးအဘၣ်ဒိန့ၣ်မ့ၢ်ဒီးဘၣ်ဒိမနုၤလဲၣ် ပထံၣ်မီၤခိၣ်မီၤနၢ်တန့ၢ်အဘၣ်ဒိန့ၣ် ဒီးလဲၤဘၣ်ဒိလၢမနုၤဒုးတၢ်ဂ့ၢ်တၢ်ကျိၤလဲၣ်နၤ. တၢ်ကျဲတၢ်ဂ့ၢ်တၢ်ကျိၤဝဲစးထီၣ်သးလၢမနၤကီးလံ ဖိသ့ၣ်လံၤသ့ၣ်ဧၢ, တၢ်အံၤဒီးဖိဒိၣ်မုၣ်ဒီးဖိခွါတၢ်တကိးခွါတၢ်န့ၣ် တၢ်အီၣ်သ့မနၤကီးန့ၣ်ဒီး, ဒီးကလံၤဟဲသီၣ်ဂီၤဟဲသုတနၢ်ဟူယၤ, သ့ၣ်ညါ, မံခံပူၤပံနီၢ်သးဘၣ်တဝဲ ကလံၤဟဲဟဲဒ်ကျိၤဒ်ကျါ ဝဲပမံပမံဒ်ကျိၤဒ်ကျါဒီးဘၣ်လီၤ. တဲဝဲဒၣ်, အဃိန့ၣ်ဒီး ဖိဒိၣ်မုၣ်အံၤဒီးဖိခွါတၢ်တကိးခွါခံဂၤန့ၣ် အတၢ်တနီၣ်သူၣ်တနီၣ်သးလၢၤဘၣ်, တမံၤမံၤတမံၤမံၤဂ့ၤဒီး အံၤဒီးတုၤလၢမုၢ်ဝါထီၣ်လံ တၢ်တနီၣ်သူၣ်နီၣ်သးဒံးဘၣ်. အဃိန့ၣ် ပလဲၤကိးန့ၢ်ဝဲဒၣ်ဖုသရၣ်တဂၤအံၤဒီး မ့ၢ်လဲၤကွၢ်ထံၣ် လဲၤကွၢ်ဒီးတၢ်ကဲထီၣ်သးဒ်သိးအီၤန့ၣ် တထံၣ်ယၤန့ၣ် ဒီးပှၤဒူဖိထီဖိတၢ်တနၢ်ပၢၢ်တဘၣ်နၤ, တၢ်ကဲထီၣ်သးမ့ၢ်ဒီးအဘၣ်ဒီးမနုၤလဲၣ်နၤ, ယအဲၣ်ဒိးသ့ၣ်ညါလၢအဘၣ်မနုၤလဲၣ်ဟီ, နတဲလၢကဲထီၣ်သးမးမးဟးတဲအဘၣ်ဘၣ်လဲၣ်ဖုတဝဲ. အိၣ်ခိးအိၣ်ခိးသ့လံ ပသူၣ်က့သးပှၢ် ပတဲဘျီဃီ ပဘၣ်ဂုၤကသါဒီးယဲဒီး, ဖုကတဲပၠးနသုအိၣ်ခိး, ကွၢ်သုဘံဘူကဲ, ဆီထီၣ်ဟံၣ်ပူၤဖဲလဲၣ်. ဝဲဒီးတဘျီလၢတဝီသးပှၢ်တဲပၠးကဒီးန့ၣ် တၢ်တဲဝဲဒၣ်ဖုတဂၤန့ၣ် လဲၤကွၢ်ဝဲဒၣ်အလံၤခွါခံဂၤန့ၣ်ဒီး, ဆဲးကွၢ်ဝဲဃဲဃဲဃဲဘၣ်လၢကလံၤဟဲသီၣ်ဂၤဟဲမဟါကီးန့ၣ်မး, အဃိန့ၣ် ဘၣ်လၢပှၤအူပှၤလိၣ်တၢ်တဂ့ၤတဝါသ့ၣ်တဖၣ်န့ၣ် ဟဲလၢကလံၤကျါ ပှၤဒူဖိတဝီဖိကွၢ်ဃီၤဃဲဃဲဃဲ, ဟဲလၢကလံၤကျါ, ဒီးကလံၤမနုၤလဲၣ် ကလံၤဘျုးကလံၤစၢၤဧါ, ဒီးဘၣ်ဘၣ်န့ၣ်ယါ, ဘျီန့ၣ်ဖုသးပှၢ်န့ၣ်ကိးလီၤ, သရၣ်ဖုသးပှၢ်န့ၣ်ဒီး တၢ်လံၤဧၢ, ဒီးကလံၤသ့ၣ်တဖၣ်န့ၣ်ဖုတဲ, မ့မ့ၢ်ဒ်သိးလၢကလံၤမုၢ်ဆ့ၣ်မုၢ်ဂီၤလၢဟဲဒုးဘၣ်ဒီးဖုမၤန့ၢ်လဲၣ် အတၢ်န့ၣ် ပှၤလၢအပျၢ်လီၤတၢ်တဂၤန့ၣ်လံ, တၢ်အူတၢ်ပီဒုးဆူၣ်ထီၣ်မး, တမံၤတမံၤမံၤဂ့ၤဒီး ဖုဒုးမၤတပ့ၢ်ဘၣ်မၤတနၢၤဘၣ် ပှၤကိးဝဲနၤ, ပှၤမၤတဘၣ်နၤ မုၢ်ဂၤလၢအဖိတနီၣ်သးဘၣ်တဂၤန့ၣ် ဝဲကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ပှၤဒီပုၢ်ဒီဝဲၢ်သ့ၣ်ဧၢ, ဒ်မၤစၢၤဝဲသးတထံၣ်မီၤနၤ, တဘျီဒီးပှၤဒူဖိတဝီဖိတဲဒီးမၤစၢၤဒီးကဲလဲၣ် မၤစၢၤဘၣ်တဲဝဲ, တဝီသးပှၢ်တဲကဲ ဖိသ့ၣ်လံၤသ့ၣ် တမံၤမံၤတမံၤမံၤဒီးပှၢ်နၤ, ပဒူပတဝီဒီးအိၣ်ဒၣ်ပသရၣ်တဂၤအံၤလီၤဒီး ဘၣ်ဒိဘၣ်ထံးဒီးမၤတနၢၤဘၣ် တမံၤမံၤတမံၤမံၤဒီး သးအဲၣ်ဒိးမၢလၢပှၤလဲၤဃုနီၣ်သရၣ်နီတဂၤနၤဧၢ, သရၣ်လၢအိၣ်ဒီးအတၢ်အူတၢ်ပီလၢအိၣ်ဒီးအတၢ်စိတၢ်ကမီၤလၢအဆူၣ်သ့ၣ်တဖၣ်န့ၣ် ပှၢ်ပှၤဒူဖိတဝီဖိကွၢ်သးမဲာ်သၣ်ကျ့ၤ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  တယာ်က့ၤတၢ်ခိတၢ်ခံတဘၣ်နၤ, ပှၢ်မုၢ်ဂၤန့ၣ် ပှၢ်တူၢ်ဝဲတၢ်တမုာ်လၢၤက့ဘၣ်, ကဲ တၢ်တဲအီၤ ဖိဒိၣ်ခွါသ့ၣ် တၢ်တဲအီၤဘၣ်ဃးလၢဒိၣ်ဖုသ့ၣ်, တမံၤမံၤတမံၤမံၤဒီးမၤစၢၤဝဲယၤထံၣ်မီၤနၤ, ဟးဃုန့ၢ်ဝဲယၤသရၣ်ဖးဒိၣ်တထံၣ်မီၤ ဒီးအိၣ်ဒီးတၢ်စိတၢ်ကမီၤ အိၣ်ဒီးတၢ်အူတၢ်ပီန့ၣ် ဝဲတၢ်သ့ၣ်တဖၣ်န့ၣ် ငဲၤငါလံ လဲၤဝဲလၢနၤမီၤ ယဲဒၣ်ယတချုးဘၣ်, လဲၤနဂၤတဲဒီး လဲၤဝဲလၢနၤမီၤ ယၤနာ်က့တချုးယံဘၣ် ဘၣ်လီၤနဘၣ်မၢလၢယၤ, ပှၤသီၣ်ဖဲန့ၣ် ပလၢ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 ပှၤ, တဝီသးပှၢ်တဂံၤဂုာ်မၤခိၣ်ယနၤ ဆိကမိၣ်တၢ်လၢသး တၢ်ဂ့ၢ်တၢ်ကျိၤကဲထီၣ်သးသ့ၣ်တဖၣ် မ့ၢ်ငဲၤငါသးယဲဒံးဘၣ်ဒီး ပဒူပတဝီဒုးတအိၣ်ဘၣ်တၢ်မုာ်တၢ်ခုၣ်ဘၣ်, တဘျီတဝီသးပှၢ်တဲဝဲကဲ, ပှၤလၢသ့ၣ်လံၤသ့ၣ်ဧၢ, အိၣ်ဘှံးအိၣ်ဘှီၣ်ဖုတဲ ပှၢ်တဘျီန့ၣ် ပှၤအိၣ်ဘှံးအိၣ်ဘှီၣ်ပြး, ကဲ, တမံၤမံၤတမံၤမံၤန့ၣ် အံၤဒ်ပဒူပတဝီဒုးလၢညါခီၣ်ထံးခီၣ်ဘိဒုး တၢ်တကဲထီၣ်သးကဲနီတဘျီဘျီဘၣ်, တုၤလၢခါကန့ၣ်တဘျီဒီး ပှၢ်ဘၣ်တိၢ်ဘၣ်လၢတၢ်အၢတၢ်သီ, တမံၤမံၤတမံၤမံၤန့ၣ် ပကဘၣ်ဟးဃုသရၣ်လၢအဆိလီၤ. သးနာ်က့သးတမၢန့ၢ်ဆူၣ်နသုဘၣ်. အဃိသုသးအိၣ်မ့ၢ်လဲၤဃုမးဒီးလဲၤဃု, သုမ့ၢ်တသးအိၣ်ဘၣ်ဒီးဖုဒုးတမၢန့ၢ်ဆူၣ်နသုယံၤဘၣ်, တဲဝဲဒၣ်. တဲကတၢၢ်လီၤန့ၣ် ဖုသရၣ်န့ၣ်တဲထီၣ်ဝဲဒၣ်န့ၣ်, တၢ်လံၤသ့ၣ်ဧၢ, သုကဘၣ်ဃုဝဲသရၣ်လၢအချ့လၢအဆိလီၤ. သုမ့ၢ်တဃုသရၣ်လၢအချ့လၢအဆိဘၣ်ဒီး အအံၤန့ၣ် ဖဲတၢ်တဂ့ၤတဝါဖဲအိၣ်ဒၣ်ဖဲတၢ်လံၤခံဂၤန့ၣ် ဟၢဖၢပူၤန့ၣ် ဖဲမိၢ်ပှၢ်ပူၤန့ၣ် အယံာ်ထီၣ်ယံာ်ထီၣ်လီၤန့ၣ် အနံၤအသီအလါအါလီၤဒ်န့ၣ် အကၠိအကမီၤကဆူၣ်ဒီးတၢ်အၢတၢ်အၢန့ၣ် ကဆူၣ်ဒီးဆူၣ်ဒီးကွ့ၢ်ကွ့ၢ်ဒီး ယံာ်ထီၣ်ယံာ်ထီၣ်န့ၣ် ကဘၣ်ဃုာ်ဒီးပှၤဒူဖိတဝီဖိလၢအဂုၤအဂၤသ့ၣ်တဖၣ်လီၤ. ဘၣ်ဘၣ်တဘၣ်န့ၣ် ပှၤကညီလၢခံတဂၤန့ၣ် ကဘၣ်မ့ၢ်တၢ်နၤဟီ ယၤဒုးတဲတဘၣ်လၢၤဘၣ် တၢ်လံၤနၤ တဘျီန့ၣ် ပှၤဒူဖိတဝီဖိန့ၣ် ကွၢ်သးမ့ၢ်အ့ၣ် တဘၣ်မၤယဲလဲၣ် သီဝဲဖဲနံၤနူနံၤနူ ပလုပလၢ်ပလုပလၢ်န့ၣ် တဖျါန့ၣ် ပှၤလၢတၢ်လီၢ်ခံကတၢၢ်တၢ်နၤ အကလုၢ်သီၣ်တၢ်နၤ တဲဝဲဒၣ် မုၢ်ဂၤသ့ၣ်ဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ် သုလဲၤမ့ၢ်တဘူၣ် သုလဲၤမ့ၢ်တမုာ်အဆိ သးကလဲၤလၢသးတထံၣ် တဲဝဲဒၣ်. ပှၤတဘျီန့ၣ် ပှၤကွၢ်လီၢ်ခံတဂၤ ဂၤဝဲတဲ ဖးတီသူ ပှၤကွၢ်လီၤ ဖးတီသူ ပှၤကွၢ်လီၤဘၣ်လၢဖးတီသူနၤ ယၤလီၤ တၢ်တီဖးတီသူလီၤ. အဃိန့ၣ် တမံၤမံၤတမျိုးမျိုးဒီးကဲ ဖုဖးဒိၣ်တဝီသးပှၢ်ဧၢ တဲဝဲဒၣ်တမံၤမံၤတမျိုးမျိုးဒီး သးဝဲဒၣ်ဒီး သးပုၢ်သးဝဲၢ်တအိၣ်ဘၣ် သးမိၢ်သးပၢ်တအိၣ်ဘၣ်. အဃိန့ၣ် သးဟဲဃ့အိၣ်ဝဲဖဲသုဒူသုတဝီန့ၣ် ခီဖျိသုသူၣ်ကညီၤသးကညီၤသးဒီး သုပျဲအိၣ်သးလၢသုဒူသုတဝီ ခါခါန့ၣ် ပှၤကအိၣ်လၢလီၢ်ခံလၢပှၤကသူၣ်ကိၢ်သးဂီၤတၢ်လၢယဂီၢ်တအိၣ်ဘၣ်. တမံၤမံၤတမျိုးမျိုးန့ၣ် သးကဟံးမူဒါဒၣ်ဝဲ သးကလဲၤဃုန့ၢ်သုဘၣ်ဃးလၢသရၣ်ဖးဒိၣ်လၢအိၣ်ဒီးတၢ်အူတၢ်ပီန့ၣ် တၢ်တဲအီၤ ပှၤ တဘျီန့ၣ် တဝီသးပှၢ်ဟဲဃီၤ ဖြီဖြီဒဲလၢဖံဘၣ်ခိၣ်န့ၣ် ဖဲ ဖဲ ဖဲပှၤတၢ်လံၤဧၢ နတၢ်ဘျုးတဆံးဘၣ် ဖုတဲ တမံၤမံၤတမျိုးမျိုးဒီး ပှၤနၤ ပှၤဒူဖိတဝီဖိ အတၢ်မုၢ်လၢ်သ့ၣ်တရၢၣ်အံၤဒီး ပကအးလီၤလၢနစုပူၤလီၤ. အဃိန့ၣ် မၤလၢအဂ့ၤကတၢၢ် တၢ်တဲအီၤဖုလံ တလိၣ်ဘၣ်ဖု တဲလၢညါသးဟးဖျိးသးဟဲဘၣ်လၢနဒူတဝီန့ၣ် နၤလီၤနၤလၢပှၤဒူဖိတဝီဖိန့ၣ် တူၢ်လိာ်ခီၣ်ဆၢသးလၢတၢ်အဲၣ်တၢ်ကွံဒီးတၢ်အီၣ်တၢ်အီန့ၣ် အဃိန့ၣ် သးကမၤဘျုးမၤဖှိၣ်က့ၤဒၣ်ဝဲန့ၣ်သု တဲဝဲ. ကဲ တမံၤမံၤတမျိုးမျိုးဒီး တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်တအိၣ်ဘၣ်ဒီး သးကက့ၤကတဲာ်ကတီၤသးသးဒီး သးကဖျီညါလၢအချ့လၢအဆိလီၤ. သးကလဲၤကရီသးကက့ၤကရီလီၤ တၢ်တဲအီၤ. တဲကတၢၢ်လီၤန့ၣ် တၢ်တဲဖးတီသူန့ၣ် ဟဲက့ၤဝဲလၢဟံၣ်န့ၣ် ဟဲက့ၤဟံးန့ၢ်တၢ်ဖိတၢ်လံၤတၢ်အီၣ်တၢ်အီတစဲးတမှဲယၤဒီး မ့မ့ၢ်ဒီးလၢပှၤဒူဖိတဝီဖိသ့ၣ်တဖၣ်န့ၣ် တုၤလၢအိၣ်ဖှိၣ်ရိဖှိၣ်ဝံၤလီၤဒီး လဲၤဒီးလၢဃုာ်လၢလံသံၣ်လဲၤဖံးလဲၤမၤန့ၣ် ပှၤဖးတီသူန့ၣ် တၢ်တဲဒၣ်ကတဲာ်ကတီၤဘၣ်တၢ်ဖိတၢ်လံၤအထွဲ ထီၣ်ဖဲတဝီဃၢၤန့ၣ် ထီၣ်ဖဲပှၢ်ပူၤန့ၣ် ပှၤပၢ်ဖးဒိၣ်ပူၤန့ၣ် လွဲၤဒီးလွဲၤ လွဲၤဒီးလွဲၤနီၤ. ကစၢ်ဒုးတသ့ၣ်ညါဘၣ် မ့ၢ်ကဘၣ်လဲၤကျဲဖဲလဲၣ်ဘိလဲၣ်တၢ်လီၢ်ဖဲလဲၣ်တတီၤတီၤလဲၣ် ကလဲၤဃုသရၣ်ကဘၣ်န့ၣ် တယာ်တဘၣ်ဘၣ်နၤ ဘၣ်ဟးတမှံဟးတကၠီၤကျီၤလီၤ ကွၢ်ဖဲခိၣ်ကတိၤနီကနၢလီၤ. ပာ်ပျဲလဲၤဝဲဒၣ်တနံၤဘၣ်တနံၤ တနၤဘၣ်တနၤနၤ ပှၢ်နၤ တၢ်တဲဝဲဒၣ်အဝဲလွဲၤဒၣ်န့ၣ် မုၢ်မ့ၢ်ဟါမုၢ်မ့ၢ်ဟါန့ၣ် အဝဲန့ၣ် မံထီၣ်မံဝဲဒၣ်လၢသ့ၣ်ခံန့ၣ် လဲၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ ပှၢ်လဲၤဒၣ်ဖဲန့ၣ် ပှဲၤတၢ်ဒီးတဘျုးနံၤတဘျုးသီညါက့ ဘၣ်တနံၤန့ၣ် အဝဲလဲၤန့ၣ် ကဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ် 4 နၣ်ရံၣ် 5 နၣ်ရံၣ်လံ လဲၤတုၤလၢတၢ်လီၢ်လီၤပျီတကွဲး, တၢ်လီၢ်လီၤပျီတကွဲးန့ၣ် တၢ်တဲပှ့ၢ်လ့ဘ့ပှၢ်ဖးလဲၢ်ဒီဘ့ၣ်နၤဧၢ, တၢ်လီၢ်တကွဲးန့ၣ် ကဲဝဲဒၣ်တကွဲးဃီ ဖဲသရၣ်ကၠီၤထ့ဟဲတိၢ်နီၣ်ဝဲဒၣ်ဒီးတၢ်ဂီၤဖိတတီၤန့ၣ်နၤဧၢ, ပှၢ်နၤ ဖးတီသူန့ၣ် ကွၢ်တၢ်ကလဲၤကျဲ မုၢ်ဒုးဘၣ်လီၤဖးထီလံမး, အန့ၣ်ခံမံၤတမံၤဒုးကဘၣ်ဆးလီၤလီၢ်ဆးလီၤကျဲဘျီနၤ, ဘၣ်ဆၣ်သနာ်က့ ကမံဘ့ၣ်တၢ်ပျီပူၤလၢဘ့ပှၢ်ခိၣ်ဒီး ပှၢ်မံတသ့ဘၣ် ဃုတၢ်ဒူတၢ်ကိးတၢ်အၢတၢ်သီဒီးဟဲလူၤအိၣ်အညီနၤဧၢ, အဃိန့ၣ် အဝဲဟးလူၤကျီနုာ်ဝဲသ့ၣ်ဖိဝၣ်ဖိန့ၣ် တ့ထီၣ်ဒဲဖိကၠီလၢသ့ၣ်ခံနၤဧၢ တ့တုၤဝဲသ့ၣ်ခံန့ၣ် တယံာ်တမီၢ်ဖဲတချုးမုၢ်ဘၣ်လီၤလၢကစၢၢ်ချၢဘၣ်န့ၣ် ပှၤဟဲသီၣ်တိၢ်ကျိတိၢ်ကျိတိၢ်ကျိဒီးကျီတဒူၣ်နၤဧၢ, တဘျီန့ၣ် ဖးတီသူန့ၣ်ကွၢ်ဝဲဃဲ ဃဲ ပှၤဟဲတဒူၣ်န့ၣ် ဘၣ်ဝဲသရၣ်ကၠီၤထ့ဒီးအပှၤန့ၣ်, ပှၢ်နၤ ပမ့ၢ်တဲလၢဖုၣ်န့ၣ် ပတုၤလၢမုၢ်ဟါန့ၣ်နၤ ပှၢ်တၢ်ကဲထီၣ်သးန့ၣ် တမျိုးဝံၤတမျိုး တမျိုးဝံၤတမျိုး ဒီးလၢထူၣ်ဒီးတၢ်ဂီၤဖိန့ၣ်သၢ ဝ့ၢ်ဖးတီသူန့ၣ် အိၣ်လၢသ့ၣ်ခံန့ၣ် ကွၢ်တၢ်ညါ ပှ့ၢ်သူပိသးဝးမဲာ်ကျိၣ်နါကျိၣ်ယံလီၤ. ကွၢ်ဝဲသရၣ်ကၠီၤထ့န့ၣ် ခံခူၣ်ဒီးတၢ်သ့ၣ်တဖၣ်န့ၣ် ပှ့ၢ်ကွၢ်တၢ်ကိာ်ပူၤအီၤနၤ ဆိကမိၣ်သး ပှၤပှၤရၤပှၤညါဘီလီၤနၤဧၢ, လိၤလၢသးကၠီဒံးနၤ, ဘၣ်ဆၣ်သနာ်က့ ပှ့ၢ်ပှၤတၢ်ကူၣ်ဘၣ်ကူၣ်သ့ဒံးဘၣ်ဒီး ပှၤဝဲတမီၢ်အံၤဒုး မၤစၢၤသးဒူသးတဝီသ့ဧါဒီး, ခိးကွၢ် ခိးကွၢ် မ့ၢ်တဲလၢဖုၣ်န့ၣ် စးထီၣ်လၢခီၣ်ထံးတုၤလၢကတၢၢ်န့ၣ်, တုၤလၢမၤနၢၤတၢ်ဝံၤပှ့ၢ်ပှၤသ့ၣ်တဖၣ်န့ၣ် သူၣ်ခုသးခုနၤ, ကွၢ်ပမ့ၢ်တဲတၢ်လၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ, ပတုၤလၢမုၢ်ဝါထီၣ်ကဒီးတဂီၤလီၤဒီး သရၣ်ကၠီၤထ့ဖးဘုးကီးဒီး ဖါတံၢ်မိၤဆိဒီးဖးဃးဒီးအပှၤသ့ၣ်တဖၣ်န့ၣ် ပှၤကတဲာ်ကတီၤဝဲတၢ်ဖိတၢ်လံၤလံ, ကနီၣ်နီၣ်လံလဲၣ်, နီၣ်နီၣ်တကုဒီး တကၠိၢ်ဖိန့ၣ် ပှၤကလုၢ်သီၣ်တၢ်လံနၤ, ဟဲ အိၣ်ခိး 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 လဲၤဒ်ရ့ လဲၤရ့ အိၣ်ခိးဆိ အိၣ်ခိးဆိ, အဝဲသ့ၣ်န့ၣ်ဆိဝဲ ဘျီ ဘျီဒုးကလုၢ်သီၣ်တခါလီၤ, တကၠိၢ်ဖိန့ၣ် ပှၤဟဲထီၣ်လၢတပှီၤကျါတၢ်, အိၣ်ခိး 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 တဲဝဲဒၣ် လဲၤဒ်ရ့ လဲၤဒ်ရ့ ဝဲဖးဃးကွၢ်လီၤ, မ့ၢ်တၢ်ဝံတၢ်နါတဒု မုၢ်ဆါခီလံတက့ၢ်, တမံၤတမံၤတလိၣ်လၢသရၣ်ကၠီၤထ့ဘၣ်ဘှီမး ယကဘှီလံသးဒ်, ပှၤဒီးသကိးဖဲန့ၣ်ခံဂၤသၢဂၤန့ၣ် ဒီးကျိတၢ်ခိၣ်ပညိၣ်လီၤလံနီၤ, ဟ့, နၤန့ၣ်မတၤလဲၣ်, တၢ်ဝံတၢ်နါပှၤကူပှၤကညီဧါ, အဝဲဆၢဒုးသးယံလီၤ ပၢ်ဃး, ဟိ တဝဲခွါခးရံခးရံ ယၤအံၤပှၤကညီလီၤ, ကွၢ်မ့ၢ်ထံကွၢ်မ့ၢ်ထံသု, တၢ်ဝံတၢ်နါလီၤကလဲၣ် ပှၤကညီလီၤအံၤ, ပှၤကညီလီၤ ကဲ, အဝဲယိၤထီၣ်ယံၤတကပၤ, ကဲ ပှၤစံ, ထုးလီၤဆီယၤကျိန့ၣ်တဝဲ, တဘျီန့ၣ် ဖးဃးကွၢ်လီၤဟီလီၤ, နၤန့ၣ်မတၤလီၤ ကၠီၤသူကၠီၤဝါ နအိၣ်ဒီးဒူတဝီခဲလၢာ် တဲပျးနီၤ, တဲပျးတဘၣ်ဘၣ်ဒီး ယကျိဝံစါတဝဲဒၣ်, သးဒီးပှၤကိးသးလၢဖးတီသူဖးတီသူလီၤမးတဝဲဒၣ် သးဒူသးတဝီန့ၣ် အိၣ်လၢတၢ်မဲာ်ညါလဲၣ်န့ၣ်တဝဲ, ပှၤသီပလုာ်ပလၢ်လီၤဒီး သရၣ်ကၠီၤထ့ဖးဘၢကိး, ဒီးဖါတံၢ်မိၤဆိန့ၣ်နၤ တဘျီဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲထီၣ်ဝဲတၢ်မဲာ်ညါန့ၣ် ဟဲထီၣ်တုၤဘျီဒီး, ဒီး ဖါတံၢ်မိၤဆိတဲအီၤဖျီ တၢ်တဲအီၤဖိဒိၣ်, နအိၣ်ဒီးတၢ်လီၢ်တၢ်ကျဲဘျီဖုတဲ, နမံၤနသၣ်ယဲလီၤ, တံၤတဲ, တၢ်တဲအီၤဖါတံၢ် သးဒ်ပှၤကိးသးလၢဖးတီသူဖးတီသူလီၤ, ဒီးသးအိၣ်တၢ်သးဒူသးတဝီလၢန့ၣ်တဖျၢၣ်န့ၣ် တဝဲတဲပျးတၢ်လီၢ်တၢ်ကျဲဖဲန့ၣ်ဖဲန့ၣ်, ဒီးတဝီမံၤတဝီသၣ်န့ၣ်, တဘျီတဘျီဒီး ဖါတံၢ်မိၤဆိန့ၣ်တၢ်ကဲ တၢ်တဲအီၤဖိဒိၣ် ဒီးနဟဲထံၣ် နဟဲတိၢ်နီၣ်ဒီးပှၤအံၤမ့ၢ်နကလဲၤကက့ၤညီယဲဖျီ တၢ်တဲအီၤဖါတံၢ် တၢ်ပဒူပတဝီဒီး အံၤဒ်တိၢ်နီၣ်ဘၣ်ဒီးတၢ်ကီတၢ်ခဲ အံၤဒ်ပှၤဒူပတဝီဖိန့ၣ် အဘၣ်မနုၤလဲၣ်ဘၣ်မနုၤလီၤတယၤတဘၣ်ဘၣ်. အဃိန့ၣ်ဒီး တဝီသးပှၢ်ဒီးမၢသးလဲၤဃုဝဲသရၣ်လၢအိၣ်ဒီးတၢ်အူတၢ်ပီတၢ်စိတၢ်ကမီၤလၢဆူၣ်န့ၣ် တမံၤမံၤတမံၤမံၤဒီး သးဟဲထံၣ်လံနသုတဖှဲးဒီး သးဆိကမိၣ်နသုမၤစၢၤသးကသ့တဲဝဲဒၣ်. ဝဲနၤတဘျီဘျီဒ်န့ၣ် သရၣ်ကၠီၤထ့န့ၣ် တချုးတဲဒီး ဖးဘၢကိးတဲ အါ ပှၤခွါဧၢ, နတၢ်ဘူၣ်ဂ့ၤ နလဲၤဟဲတိၢ်နီၣ်ဒီးပှၤအံၤတဲဝဲဒၣ်. ပှၤမၤစၢၤနၤသ့ဒ် ပှၢ်နဟဲတိၢ်နီၣ်သးကၠီၤထ့သုတၢ်ဘူၣ်ဖး, နတၢ်ဘူၣ်ဖးဂ့ၤညါ, ဘၣ်မနုၤဟဲတၢ်ဝံတၢ်နါတၢ်တဂ့ၤတဝါ ပှၢ်ဖဲမနၤကီးလၢထူၣ်သ့ၣ်တဖၣ်န့ၣ် တိၢ်နီၣ်ဘၣ်သးကၠီၤထ့ဒ်အတၢ်ဟဲဝံအၢနၤ. အဃိန့ၣ်ဒီး တမံၤတမံၤဒီး သးကၠီၤထ့ကလဲၤမၤစၢၤနၤဒၣ်ဝဲ တဲဝဲ. ဘျီဒီးသရၣ်ကၠီၤထ့န့ၣ် ကွၢ်ကဲဖုဒ့ တမံၤမံၤဒီး နဒူနတဝီန့ၣ်အိၣ်ဘျီဒ်တဲ ကၠီတဲ, ဘၣ်လဲၤဖးယံာ်ယံာ်ယံာ် ပှဲၤနံၤပှဲၤသီလီၤ. အတၢ်ယံာ်ဒ်တယံာ်ဘၣ် တၢ်တဲအီၤဖါတံၢ် ပဒူပတဝီနလဲၤဖဲန့ၣ်ဖဲန့ၣ်န့ၣ် ကဘၣ်ဒၣ်တိၤကျိခံကျိသၢကျိနလဲၤတုၤလီၤ တၢ်တဲအီၤ. တဘျီဒီး ဖါတံၢ်မိၤဆိတၢ်တဲအီၤ ကဲဖိဒိၣ် မံၤမ့ၢ်ဒ်တဲ ဒၢးထီၣ်လံ ဒၢးထီၣ်လံ ဖျိတခီဒ်တဲ. ပှၤတဘျီဝဲဒၢးထီၣ်ဝဲလံနၤ ဒၢးထီၣ်လံန့ၣ် အဝဲတဖှဲးန့ၣ်နၤ ဖျိဒီးဆူညါနၤ အဝဲလွဲဒီးလွဲ, လွဲဒီးလွဲ တနံၤဘၣ်တနံၤ, တသီဘၣ်တသီနၤ ပှၢ်လဲၤတၢ်တဘျုးနံၤတဘျုးသီလၢာ်, ပှၢ်ဘၣ်ဖဲယဲၢ်သီတသီန့ၣ်, ယဲၢ်သီတသီန့ၣ် ကဘၣ်ဖဲမုၢ်ထူၣ်န့ၣ်နၤ ပှၢ်လဲၤတုၤဖဲထံဖိကျိတဘိနၤ, လဲၤတုၤဖဲထံဖိကျိတဘိလီၤန့ၣ် ပှၢ်တဲတၢ်တဲဝဲဒၣ် ဖါတံၢ်မိၤဆိန့ၣ်တဲ ကဲ ဖိဒိၣ်ဖိဒိၣ်သ့ၣ် တမံၤတမံၤဒီး ပှၢ်တၢ်ကီတၢ်ခဲရၤမး အိၣ်ဘူးအိၣ်သါ ဃဲၣ်လီၤဆိကမိၣ်ကျီၢ်ပနၢ်သ့ၣ်တဖၣ်န့ၣ် ပျဲအီထံဖိနိဖိနီၣ်မံၤအီၤ, ပကအိၣ်ဘူးအိၣ်သါတဖျၢၣ်ဖိမးဒီး ပကဖျိတၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် ပတုာ်ဝဲဒၣ်လၢနၤ ပတုာ်ဝဲလၢလီၤ ဃဲၣ်လီၤဝဲကျီၢ် ဃဲၣ်လီၤဝဲပနၢ် ပျဲအီဝဲဒၣ်အထံဖိနိဖိဒီးအနီၣ်မံၤအီၤ, လၢတနီၤလၢပှၤမၤတၢ်ဖိသ့ၣ်တဖၣ် ပျၢ်မဲာ်ပျၢ်နါ မ့ၢ်အီလုၢ်ထံလုၢ်နီၣ်ဧါ အီၣ်မ့ၤအီထံဧါ အိၣ်ဝဲလၢတဂၤလၢသ့ၣ်ခီၣ်ထံးသ့ၣ်ခီၣ်ထံးနၤဧၢ, ပှၢ်လီၤဆီဒီးတၢ်လၢဖးဃးနၤ, ဖးဃးန့ၣ်ဒီး အဝဲကွၢ်ဒီးဝဲဒၣ် ပကတဲမး ဖးတီသူန့ၣ်မ့ၢ်သးန့ၣ် ဖဲလဲၣ်တၢ်တဲအီၤ ခွါဖးတီသူ, နလံၣ်နလီၤတၢ်ဟါ, နတဲမုာ်ဟီဒီး နဒူနတဝီဘိဘိလီၤ နဟဲတိၤကျိခံကျိသၢကျိ, အံၤပဟဲတၢ်အံၤ လွံၢ်သီယဲၢ်သီလံဒီးတတုၤဒံး နလံၣ်အီၣ်တၢ်ဟါ တဖးတီသူတဲအီၤလံၣ်အီၣ်တၢ်ဘၣ်ဟဲတဲဝဲဒၣ် ဘူးကတုၤလံ အိၣ်ဒၣ်က့ၤတကျိလီၤတၢ်တဲဝဲ, အါ နလံၣ်အီၣ်တၢ်ဟဲတဲဝဲဒၣ်, နတဲခံကျိသၢကျိအံၤ အိၣ်ဒံးတကျိဒီး တၢ်ယဲၢ်သီတသီလံဒီး, ဖါတံၢ်မိၤဆိန့ၣ်နံၤထီၣ်မုၢ်လံ ကွၢ်ဃီၤဝဲဒၣ် ဖးဃးမုၢ်သးန့ၣ် နံၤထီၣ် ဖးဃးဒီးကွၢ်လီၤဒီးဖျဲၣ်ဖါတံၢ်, ဒီးနံၤဘၣ်လီၤ, နံၤဝဲတဲဝဲဒၣ် နတနၢ်ပၢၢ်ဒီးပှၤတဲဒၣ်န့ၣ် ခံကျိသၢကျိ, တနၢ်ပၢၢ်တဲဝဲ ခံကျိသၢကျိန့ၣ် အံၤဒီးခံကျိသၢကျိတကး တၢ်လူၢ်ဟဲဒၣ်တလူၢ်ဝံၤတလူၢ် တလူၢ်ဝံၤတလူၢ်, တၢ်ပဟဲဒၣ်ပှဲၤယဲၢ်သီလံဒီး အကလံၣ်အီၣ်တၢ်ဝဲ မ့ၢ်တလံၣ်အီၣ်တၢ်ဘၣ်ဒီး လဲၤတုၤအတဝီဖးယံာ်လံဒီး နတနၢ်ပၢၢ်ဘၣ်တၢ်တဲအီၤဖိဒိၣ်, ဒ်သိးလၢပှၤကညီလၢကစၢၢ်ခိၣ်ကလိကျါတနီၤနီၤန့ၣ်, တဲဝဲဒၣ်ခံကျိသၢကျိန့ၣ် ပာ်ဝဲဒၣ်အခီပညီလၢခံသီသၢသီ, ဘၣ်ဆၣ်သနာ်က့ဒီး အဝဲပဟဲဒၣ်န့ၣ် ပလံၣ်န့ၣ်အခိၣ်အါ, ပဟဲဒၣ်လၢတၢ်ဘၢၣ်စၢၤဒီးကျဲတဂ့ၤမနုၤတဂ့ၤန့ၣ်, တၢ်ဆၢကတီၢ်ယံာ်တၢ်လီၤတၢ်တဲအီၤ, ကနိဟါဖါတံၢ် သ့ၣ်ညါ နတတဲဆိဝဲဒၣ်တဲဝဲ, ဝဲန့ၣ်, ပှၤတုၤလၢအိၣ်ဘူးအိၣ်သးဝံၤလီၤ ဖါတံၢ်တဲ ကဲ မံမံဒီးလၢဒီးလၢဖျိတဂီၤတဲဝဲဒၣ်, ပှၤဘျီန့ၣ် ဝဲဒၢးဒီးလၢတဂၤကစၢ်လၢတဂၤကစၢ်လၢဒီးဖျိ, ဒီးဆူညါန့ၣ် အဝဲလွဲဒီးလွဲ, လွဲဒီးလွဲ, လွဲလွဲမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လံ, နဘူးဒီးဖဲ 5 နၣ်ရံၣ်နၤ, လဲၤလီၤဘူးကတုၤဖဲသဝီခိၣ်ထီၣ်လံနၤ, ပှၤတဘျီန့ၣ် မ့ၢ်ဘၣ်ဃးလၢပတဲဖးတီသူန့ၣ် တၢ်တဲဝဲဒၣ်ဖးဃးန့ၣ် ဒီးလ့ၣ်တခိၣ်ဃိဒီးဖးဃးဒီး, ခွါ, တဲဝဲဒၣ်သးဒူသးတဝီတုၤလံ နထံၣ်န့ၣ် သးတဝီတၢ်တဖျၢၣ်န့ၣ် တဲဝဲဒၣ်, အီၣ်ဒူသဝီတၢ်ဖျၢၣ်အံၤလၢ်. ဒီးဖါဃးကွၢ်ဃဲဃဲအ့ဟ့, ဒီးပှၤဒူပှၤသဝီတဖျၢၣ်အံၤဒီး ဖျီၣ်တၢ်တဲအီၤခွါ, ဒူသဝီဖျၢၣ်လီၤတိၢ်လီၤဆီတၢ်လဲၣ်. ဒီးလီၤတိၢ်လီၤဆီယလီၤ. ဒီးနကွၢ်မး ဒီးဒူသဝီဒ်န့ၣ် ပမ့ၢ်တဲမးလၢ ပှၤဒူပှၤသဝီပှၤကူပှၤကညီမ့ၢ်အိၣ်ဒီး ပှၤနကထံၣ်ဝဲပှၤဃ့ထီၣ်ဟးလီၤ ပှၤတဲသကိးတၢ်ကသီဝဲ ပလုၢ်ပလၢ်အံၤ တၢ်မၤဘူၣ်ယုၢ်ကျါဘျီဒၣ်. ဘျီဒီးဖါတီသူန့ၣ်ကွၢ်ဝဲအၢနၤနီၤ, ဘျီဒီးကဲသးတမံၤလဲၣ်. ဘျီဒီးဖါဃးဒီးတဲကဲတမံၤတမံၤဒီး တၢ်ဂ့ၢ်တၢ်ကျိၤကဲသးဒ်လဲၣ်ဒ်လဲၣ် ပတသ့ၣ်ညါဘၣ်. တချုးလၢပလဲၤလီၤဖဲသဝီပူၤတဘၣ်ဒီး ပကအိၣ်ပတုာ်ညီဆၢတထံၣ်တၢ်ဝဲဒၣ်. တဘျီဒ်န့ၣ် တၢ်တဲဝဲဒၣ်ဖါဃးန့ၣ် ပတုာ်ဝဲလ့ၣ်န့ၣ်, ဖါဃးပတုာ်ဝဲလ့ၣ်ဝံၤလၢ ဖါတံၢ်မိၤဆိဘျီဒီးပတုာ်ဝဲလ့ၣ် ဖါတံၢ်မိၤဆိစံၣ်လီၤဆီ ဟဲဝဲတီၤကျဲတီၤကျဲတီၤကျဲ, တဂုၤထီၣ်ဖဲအဝဲဒၣ်ဖါဃးလီၤဒီးဘျီ တၢ်တဲအီၤဖိဒိၣ်ဖါဃး, နပတုာ်လ့ၣ်ဘၣ်လီၤ. ဒီးပတုာ်လ့ၣ်တၢ်တဲအီၤဖါတံၢ်, နကွၢ်မးပှၤဒူပှၤသဝီဖျၢၣ်ဒီး အိၣ်မးဘှ့ၣ်ယုၢ် တၢ်တလီၤတိၢ်လီၤဆီဘၣ်နၤယၤ. တဘျီဒီးဖါတံၢ်မိၤဆိကွၢ်ဃီဝဲဃဲဃဲဃဲအၢဒီးနီၤ, ကနၣ်ထံကနၣ်ရီဝဲဒီးတနၢ်တထံၣ်လၢပှၤဃ့ထီၣ်ဟးလီၤ ပှၤတဲတၢ်သီၣ်တဲတၢ်သဲယဲၢ်ဘၣ်နီၤဧၢ. နညါလၢၤဘၣ် မံၤမံၤဒီးကကဲဝဲသရၣ်ကၠီထ့ဒဲး, အဝဲက့ၤဝဲလ့လီၢ်ခံတခိၣ်န့ၣ် အဝဲလဲၤဃီၤဖြီဖြီတုၤဝဲသရၣ်ကၠီထ့လ့အီၤဘျီဒီး ဖးဘိးကိးထံၣ်ထီၣ်န့ၣ် ဘျီတၢ်တဲအီၤဖါတံၢ်, ဘၣ်လီၤဒီးသုပတုာ်လ့ၣ်န့ၣ်, တမ့ၢ်ဘၣ်တဲဝဲဒၣ် သးကတဲသကိးတၢ်ဒီး ဖိဒိၣ်ကၠီထ့တဘျီဖိတဲဝဲဒၣ် ဒူသဝီဖျၢၣ်ဘှ့ၣ်ဘှ့ၣ်ဘှီၣ်ဘှီၣ်တၢ်မး, ဘျီသရၣ်အဝဲဝံၤဝီၤထီၣ်ကိးလူၤဃုဝဲသရၣ်ကၠီထ့န့ၣ် သရၣ်ကၠီထ့ထံၣ်အီၤလၢဖါတံၢ်မိၤဆိန့ၣ် ဟးလူၤဃုအီၤဘျီဒီး အဝဲစံၣ်လီၤလ့ၣ်ပူၤဒီးဘၣ်လီၤတၢ်တဲအီၤဖါတံၢ် အပှၤနၤတၢ်တဲအီၤဖိဒိၣ်, မ့ၢ်ဒူသဝီဖျၢၣ်န့ၣ် မ့ၢ်တၢ်ကဲသးလၢအအၢသီသီတယၤတဘၣ်ဘၣ်, ခါခါအံၤန့ၣ် တၢ်အိၣ်မးဘှ့ၣ်ယုၢ်ကျါဒီး ဒူသဝီပူၤတၢ်တသီၣ်တၢ်တသဲ, ကဲဖဲလဲၣ် ပလဲၤဆီသဝီခိၣ်ထီၣ်ဘျီ, တဘျီဖးဘိးကိးတဂၤ ဖါတံၢ်မိၤဆိတဂၤ, ဒီးဝဲဒၣ်သရၣ်ကၠီထ့တၢ်သၢန့ၣ်လဲၤလီၤန့ၣ် လဲၤလီၤတုၤဖဲသဝီခိၣ်ထီၣ်န့ၣ်ကွၢ်လီၤဝဲ သရၣ်ကၠီထ့န့ၣ်ကွၢ်ဒၣ်ယၤဟီ, ယၤယၤပလၢၢ်ဘၣ်နၤဧၢ, ထံၣ်လၢပှၤဒူပှၤသဝီတဖျၢၣ်န့ၣ် ဒ်သိးလၢတၢ်အူတၢ်ပီလၢအသူတကလုာ်န့ၣ်နၤဧၢ, တၢ်ကသွံသူသူန့ၣ် တဝဲအိၣ်ဘၢလီၤဝဲဒၣ်ပှၤဒူပှၤသဝီတဖျၢၣ်နၤဧၢ, ဘၣ်ဆၣ်သနာ်က့န့ၣ် မ့ၢ်ကွၢ်လၢမဲာ်ချံမ့ၢ်ဆံမုၢ်ဂီၤဒ်န့ၣ် တထံၣ်ဘၣ်နၤ, ဘျီသရၣ်ကၠီထ့အီၤဒီး ကွၢ်ဃီၤတၢ်ဖါတံၢ်မိၤဆိမဲာ်န့ၣ် ကဲ တၢ်တဲအီၤဖိဒိၣ်, ဖါတံၢ်, ပလဲၤလီၤတခီတဲဝဲဒၣ် ကလဲၤလီၤဒီး ဖါဃးန့ၣ် တဲအိၣ်ခိးခိးခိးတဲဝဲ, ခွါ, တခိးယဲၢ်ဒီး, ဝဲစံၣ်လီၤန့ၣ်, ဒီးဘျီတဲဝဲ, ဖါတံၢ်မိၤဆိတဲအီၤဘၣ်လီၤ, ဒီးသုကလဲၤဒီးသးကဘၣ်လဲၤပျးသုခံသ့ ကဝဲသ့ၣ်ညါနၤဘၣ်, အီ မ့ၢ်မ့ၢ်မ့ၢ်, တဘျီဒီး မ့မ့ၢ်လၢသရၣ်ကၠီထ့တဲအီၤကဲပှ့ၤဒီး, တမံၤမံၤန့ၣ်ကၠီတဲ, ကဲ ပှၤသ့ၣ်တရၣ်န့ၣ် လဲၤအိၣ်ဖှိၣ်လၢနဖုဖးဒိၣ်န့ၣ် ဟံၣ်ခီၣ်ထံးအီၤဒီး, အဝဲသ့ၣ်လဲၤအိၣ်ဖှိၣ်လၢန့ၣ်လံတဲဝဲ ပလဲၤလီၤလၢနသဝီသးပှၢ်လၢန့ၣ်ဒ်တၢ်တဲအီၤ ဖါတီသူဆိကမိၣ် ဝဲဒၣ်သ့ၣ်ညါဒၣ်ဟီလဲၣ်နၤ ခဲန့ၣ်ခဲန့ၣ်, တဘျီဒီးဖါတီသူရၤ, သရၣ်ကၠီထ့ရၤ, ဖါတံၢ်မိၤဆိရၤ, သၢန့ၣ်လဲၤ, မ့မ့ၢ်ဖးဘိးကိးကလဲၤနၤဒီး, ပှၤနီၢ်ဘိၣ်ဒီး နၢ်ဖီသီန့ၣ် စံၣ်လီၤနၤ, နီၢ်ဘိၣ်တဲဖျီၣ်တၢ်တဲအီၤ, ခွါဘိးကိး, ပှၤသ့ၣ်ရဲၣ်ဘျီ နကလဲၤဘျီန့ၣ်, အိၣ်သးကလဲၤပျးသးကၠီထ့ခံ ကၠီထ့ခံတဲဝဲဒၣ်, အဃိန့ၣ် တမံၤမံၤတမံၤမံၤန့ၣ် နသုအိၣ်ဆိဝဲကဲဖဲနီၤ သုတဘၣ်လီၢ်ပျံၤတဂ့ၤ, ဘၣ်မနုၤသရၣ်ကၠီထ့န့ၣ် သးကၠီထ့န့ၣ် အဝဲမၤပာ်န့ၢ်သုတၢ်အူတၢ်ပီသုလ့ၣ်ဝံၤလၢာ်လံ တၢ်အၢတၢ်သီဒ်တအိၣ်ဘၣ်တဲဝဲဒၣ် တဘျီဒီး မ့ၢ်လၢအဝဲဒၣ် နီၢ်ဖီသီတၢ်တဲအီၤ တၢ်လၢ နကလဲၤပျးဘၣ်က့ၤလဲၤမၤနၤလဲၣ်, အတဲဝဲသးဘၣ်ပျးသးကၠီထ့ခံဝဲ သးပျးဘၣ်ဒ်ကဲထီၣ်ဝဲလၢာ်ဒီး မံၤမံၤန့ၣ် သုအိၣ်ဖီၣ်ကၠီက့နီၤ တလိၣ်လဲၤဒံးဘၣ်, တဖျဲၣ်ဖိမးလဲၤလီၤ, တဲကတၢၢ်ဒီးဖးဘိးကိးန့ၣ်လဲၤ စံၣ်ပျးဝဲဝဲခံန့ၣ်, တဘျီန့ၣ် အဝဲသ့ၣ်လွံၢ်အန့ၣ်လဲၤလီၤ, လဲၤလီၤလဲၤလီၤ ဘိးကတုၤဖဲတဲဝဲဒၣ် သဝီသးပှၢ်န့ၣ်ဟံၣ်ခီၣ်ထံးန့ၣ် ပှၤထံၣ်ဝဲဒၣ်ပှၤဒူပှၤသဝီဖိန့ၣ် ပှ့ၢ်ဝံလီၤဖဲန့ၣ်တဂၤ, ကအံၣ်ညါအံၤ ဆါရၤလံ, ကအံၣ်ကအိၣ်ညါ, နသီၣ်ဖဲန့ၣ်နံၤနူၤနံၤနူၤနၤ, တဘျီန့ၣ် အဝဲလဲၤလီၤဘူးထီၣ်ဘူးထီၣ်လီၤဒီး သဝီသးပှၢ်ထံၣ်လၢ ဖးတီသူန့ၣ်ဟဲက့ၤလံ, နပှၢ်သဝီသးပှၢ်ဒီးသူၣ်ခုသးခုနၤ, ဟဲထီၣ်စံၣ်လံ, ဖျီထီၣ်တၢ်အီၣ်တၢ်လံ, ဟဲက့ၤတုၤလၢမနုၤဒ်တဲ, အံၤပှၢ်တၢ်ဘျုးတၢ်ဘျုးနၤဧၢ ဖျီနၤ ဒီးဒၣ်အံၤလဲၤဃုဝဲဒၣ်သရၣ်သမါလၢအိၣ်ဒီးတၢ်အူတၢ်ပီဒိၣ်ဒိၣ်မုၢ်မုၢ်န့ၣ် ဖျီနၤအံၤအိၣ်ဖျီ, တဘျီဒီး ဖးအဝဲဒၣ် ဖးတီသူန့ၣ် တၢ်တဲအံၤမး ပှၤသ့ၣ်တရၢၢ်အံၤဒီး, ဟါ, ပှၤသ့ၣ်တရၢၢ်အံၤ, ဒီးနတဲရံၤအီၤဖိဒိၣ်ဧၢ, နဟဲက့ၤကွဲပှၤသ့ၣ်တရၢၢ်ဒီး အပှၤကလီကလးဒီး ဖါတံၢ်မ့ၢ်ဘၣ်တဲတၢ် ဖုမ့ၢ်ဘၣ်တဲလၢတၢ်ကတိၤလၢ တမ့ၢ်ဖုတဲဆါယံၤဘၣ်, ကွၢ်လၢကွၢ်သရၣ်ကၠီထ့မ့ၢ် ကွၢ်လၢန့ၣ်တဂၤဒီး ဖျါညါဘီဒံးဒီး ကွၢ်တၢ်လၢဖးဘိးကိးတဂၤဒီး အလဲၣ်မဲာ်သၣ်လီၤနံၤဘၣ်, ကွၢ်တၢ်လၢမိၤဆိတဂၤဒီး နတၢ်အံၤလီၤဃာ်ဒီး မိၤဆိမုၢ်ဆ့ၣ်မုၢ်ဂီၤလီၤ မ့ၢ်နတၢ်ဒ်ဘၣ်ကပျးကျဲ ဖိဒိၣ်ဧၢ နတၢ်ဒ်ပှၤ ဖါတံၢ်ဒ်သူၣ်လၢသးလၢ ဖုဒ်သူၣ်လၢသးလၢနၤ ဒီးမၤဘၣ်ဒၣ်တဲဝဲဒၣ် အဃိန့ၣ် နအီၣ်သးမး, အဃိန့ၣ်ဒီး သးဟဲက့ၤကွဲန့ၢ်သုဒ်သရၣ်ဖးဒိၣ်လီၤ တၢ်တဲအီၤ. ပှၤဒီးပှၤဒူဖိတဝီဖိန့ၣ် က့ၤညါအံၤ မၤတပ့ၢ်လၢၤဘၣ်, တဲသီၣ်ဖဲန့ၣ် ပၢလၢပၢလၢ် ပၢလၢပၢလၢ်ဘျီဒီး သရၣ်ကၠီၤတ့ၢ်န့ၣ်လဲၤလီၤနၤ, တဲဝဲဒၣ် တဝီသးပှၢ်န့ၣ်, ဒီးဖုပှၤသ့ၣ်တရၢၢ်ဘၣ်လီၤတဲဝဲ ပှၤသ့ၣ်တရၢၢ်ဒ်ဘၣ်မနုၤလဲၣ်ဘၣ်မနုၤလီၤ တဲယၤတဘၣ်ဘၣ်တၢ်လံ, အိၣ်တနၤန့ၣ်ဒီးအဝဲသ့ၣ်သ့ၣ်န့ၣ်, စးထီၣ်မ့ၢ်လၢဖုလံၤတီသူအလဲၤဃုဝဲပှၤကညီလီၢ်ခံန့ၣ် ခံသီသၢသီန့ၣ် အိၣ်တနၤန့ၣ်, တဲဝဲဒၣ်ကလံၤဟဲဆူၣ်နၤ ကလံၤဟဲဆူၣ်ဒီးတၢ်တနၤန့ၣ် တဲဝဲဒၣ်သးဝဲဒၣ်သးနီၢ်သးက့ၤ, ဘၣ်ဆၣ်သနာ်က့ဒီး မတၤဒုးကဲထီၣ် မတၤဒုးကဲထီၣ်ဒုးသးတယာ်တဘၣ်ဘၣ်နၤ တၢ်မုၢ်ဟီဒုန့ၣ်, ခီတုၤလၢမုၢ်ဝါထီၣ်လီၤဒုး အဝဲသ့ၣ်န့ၣ် တဲဝဲဒၣ် အဘၣ်ဒိဒ်သိးနထံၣ်အံၤန့ၣ် က့ၤအံၣ်ကိးညါ မၤတပ့ၢ်လၢၤဘၣ် တဲဝဲဒၣ်. သရၣ်ကၠီၤထ့တဲကဲလဲၣ် မ့ၢ်န့ၣ်ကွၢ်စီဘျးထံၣ်တဲဝဲ. သရၣ်ကၠီၤထ့လဲၤဃီၤဖြီဖြီဖြီ သရၣ်ကၠီၤထ့န့ၣ် ဖီၣ်ထီၣ်စုန့ၣ် ဘံၣ်လီၤမဲာ်သၣ်ဃဲနၤ ဆဲးကွၢ်နၤ. ပှၤဒူဖိတဝီဖိလၢအိၣ်တၢ်ကျၢၤအၢ တဲဝဲကွၢ်ဝဲဒၣ် အဒီးပရမၤနၤလီၤ တဘံၣ်မဲာ်ဟီ, ကွၢ်ကဖျါ, သရၣ်ဖုသရၣ်နမ့ၢ်ကၠီၣ်မဲာ်လံတကံဒီး ကွၢ်တဖျါနဒၣ် ပၢၤလၢဘံၣ်မဲာ်ဟီဖျီ ဝဲန့ၣ် သရၣ်ကၠီၤထ့တဲတဲစၢၤဘၣ် အိၣ်ဃိဒိဃဲ ဘံၣ်မဲာ်တဖျါ, ပှၤန့ၣ်သ့ၣ်ညါတၢ်လံ, ပှၤသ့ၣ်တရၢၢ်ဘၣ်မနုၤလဲၣ်ဘၣ်မနုၤသ့ၣ်ညါတၢ်လံနၤ. တဘျီန့ၣ် အဝဲကွၢ်ထီၣ်ဝဲဒၣ် ဖုန့ၣ်မဲာ်သၣ်န့ၣ် ကဲဖု, တမံၤမံၤတမံၤမံၤန့ၣ်, အဃိန့ၣ် လဲၤလီၤကၠီၤဝဲဒၣ်ပှၤသ့ၣ်တရၢၢ်အံၤ ဖဲတဝီခၢၣ်သးဖဲတၢ်ပျီပူၤန့ၣ်, တကးဘၣ်ဒီးဃုပှၤဒီးသ့ၣ်မုၣ်န့ၣ် နီၢ်သၢပူၣ်, အဃိန့ၣ်န့ၣ်, ဘျီန့ၣ်ဟဲကၠီၤဒီးထံလၢကတံၤဖးဒိၣ်ပူၤန့ၣ် နီၢ်တကတံၤ တၢ်တဲအီၤ ဒီးသရၣ်ဒီးဖုသးပှၢ်ဒီးတဝီသးပှၢ်တဲနကမၤနၤလဲၣ်ဖိဒိၣ်, ဝဲနၤ, တဘျီဒီး တၢ်ဆၢကတီၢ်တအိၣ်လၢၤဘၣ် တၢ်တဲအီၤဖုဧၢ, တမံၤတမံၤန့ၣ် မ့ၢ်အဲၣ်ဒိးလၢနပှၤသ့ၣ်တရၢၢ်ဘျါဒီး မၤလၢပှဲၤတၢ်ကတိၤ, မ့ၢ်န့ၣ် ပှၤဝဲတတဲအါတဲကဲလၢၤက့ဘၣ်နၤဧၢ, တဘျီန့ၣ်န့ၣ် မ့မ့ၢ်လၢ သရၣ်ကၠီၤထ့န့ၣ် ကွၢ်ထီၣ်ဝဲ ဖးတီသူမဲာ်သၣ်န့ၣ် ကဲပုၢ်ဒ့တီသူ, တမံၤတမံၤန့ၣ် နၤဒီးနပှၤဒီးသးပှၤသ့ၣ်တရၢၢ်န့ၣ်, အဃိန့ၣ်ဒီး လဲၤဃုန့ၢ်သ့ၣ်မုၣ်ဝၣ်ဘိဟဲက့ၤစၢၤပာ်ပူၣ်ဒီးဖဲနီၢ်သၢပူၣ်နီၤ တၢ်တဲအီၤ ဘျီန့ၣ် တဝီသးပှၢ်န့ၣ် တဲပှၤဒူဖိတဝီဖိန့ၣ် ကဲ, ပှၤလၢစုဂ့ၤစုဝါသ့ၣ်တရၢၢ်န့ၣ် ယကၠီၤထီၣ်ပှၤဆူးပှၤဆါသ့ၣ်တရၢၢ်အံၤ လဲၤပာ်လီၤဖဲတၢ်ပျီပူၤန့ၣ်, တကးဘၣ်ဒီး လဲၤဃုန့ၢ်ဒီး ကတံၤဖးဒိၣ်တကတံၤ လၢပူၤဒီးထံန့ၣ် လူလီၤပှဲၤ, တဘျီန့ၣ် နၤတီၢ်ပြါယၤတီၢ်ပြါသးလီၤန့ၣ် တဖၠၣ်ဖိန့ၣ် ပှၤလ့ၣ်ဟဲလီၤလံ, တီၢ်ကျီၢ်တီၢ်ကျီၢ်တီၢ်ကျီၢ် ပှၤမုၣ်သ့ၣ်တရၢၢ်န့ၣ်လ့ၣ်န့ၣ်, ဟဲလီၤတုၤဘျီဒီး တဝီသးပှၢ်တဲဘျီန့ၣ်, လ့ၣ်န့ၣ်တဖှဲးန့ၣ်မတၤဖှဲးလီၤ ဖးတီသူတဲအီၤ ကဲတဖှဲးဃီလဲၣ်တၢ်တဲအီၤ, အီ ကဲန့ၣ်ဝဲ, တဘျီဘျီဒီး တၢ်တဲဝဲဒၣ် နီၢ်ဘိၣ်န့ၣ်ကံလီၤနၤ, နီၢ်ဘိၣ်န့ၣ်ဟဲဃီၤဖျီဖျီဖဲသရၣ်ကၠီၤထ့လီၤတဘျီလီၤ တၢ်တဲအီၤခွါထ့, မတၤဒုးကဲသးခါလီၤ, တဂၤခါဒ်သးတဲလီၤတံၢ်တဘၣ်ဒံးဘၣ်တဲ ခိးကွၢ်တုၤလၢတၢ်ဖံးတၢ်မၤမ့ၢ်ဝံၤမးသးကသ့ၣ်ညါလီၤ တၢ်တဲအီၤ, ဝဲနၤတဘျီန့ၣ် ပှၤဒူဖိတဝီဖိန့ၣ် ကၠီၤလီၤဝဲဒၣ်ပှၤဆူးပှၤဆါသ့ၣ်တဖၣ်န့ၣ် ဖဲတၢ်ပျီပူၤဝံၤလီၤန့ၣ် ပာ်လီၤကတံၤဖဲတၢ်ခၢၣ်သးန့ၣ်, ပှၤဒူဖိတဝီဖိသ့ၣ်တရၢၢ်န့ၣ် တၢ်တဲဝဲဒၣ်မံနီၤဝဲဒၣ် ပှၤပာ်မံနီၤဖဲကတံၤအနၢ်ပာ်ထံးမ့ၢ်န့ၣ်လ့ၣ်န့ၣ် ပှၤဝးတရံးနၤ, တဘျီန့ၣ် ပှၤဒူဖိတဝီဖိလဲၤဃုဝဲသ့ၣ်မုၣ်ဝၣ်ဘိယဲၢ်န့ၣ် ဟဲက့ၤစၢၤပာ်ပူၣ်န့ၣ်သၢပူၣ်ဖးဒိၣ်ညါယ့ၣ် တဘျီဒ်န့ၣ် ကွၢ်ဃ့န့ၣ်ဒ်မုၢ်ဃ့လီၤဖးထီလံ, တၢ်မုၢ်ဒံးလါအိၣ်ဒံးလီၤမး တၢ်ကပီၤဒ်တၢ်ကပီၤဒံးလီၤနၤ, တဘျီတဘျီဒ်န့ၣ် တၢ်တဲဝဲဒၣ် သရၣ်ကၠီၤထ့န့ၣ် ထုးထီၣ်ဝဲအထံအူထံပီၤလၢအဝၣ်ပီပူၤလၢထၢၣ်ပူၤတကပီၤနၤ, ဟ့ၣ်လီၤဝဲပုၢ်ဒ့ဖးဘုးကိးန့ၣ် ကဲပုၢ်ဒ့ဘုးကိး, တမံၤမံၤတမံၤမံၤဒီးကၠီတဲ, အဃိန့ၣ်ဒီး အံၤ လဲၤလူလီၤကၠီဝဲအထံလၢကတံၤပူၤန့ၣ်, ဘျီဒ်ဖးဘုးကိးန့ၣ် လဲၤလူအထံဘ့ၣ်ကတံၤပူၤနၤ, လဲၤလူလီၤထံဘ့ၣ်ကတံၤပူၤဘျီဒ်န့ၣ် ပှၤဒူဖိတဝီဖိမုၢ်ဂၤလၢအကျါဒီး ဝဲတၢ်ဖျီၣ်နၤဒၣ်, လဲၤပာ်သးဝဲလၢတၢ်ပျီပူၤယဲၢ်န့ၣ် ကကမုၢ်မ့ၢ်ဟါပစိၤအ့ၣ်တၢ်ဃၣ်ဖျါမၤယဲၢ်လီၤနၤန့ၣ် ပှၤဒဲန့ၢ်သးဝၤပစိၤအိၣ်ဝဲလဲၣ် ဒီးဖးဘိးကိးန့ၣ် ပှၤဘၣ်သးတဲဒၣ်တၢ်ခိၣ်ဃိးဒံးဒီးတကဲလံဒီး အ့ တၢ်တဲအီၤမုၢ်ဂၤ, နမ့ၢ်သူၣ်ကိၢ်သးဂီၤလၢနတဒဲဘၣ်န့ၣ် နဝၤပစိၤဘၣ်န့ၣ်ထံၣ်အံၤ ကၠီက့ၤနဝၤလၢတၢ်ချၢန့ၣ် နမ့ၢ်အဲၣ်ဒိးလၢနဝၤဘျါဘၣ်န့ၣ်, မ့ၢ်တၢ်န့ၣ် နအဲၣ်ဒိးန့ၢ်နဝၤလၢသီဧါ, ခံမံၤတမံၤဒီး နမ့ၢ်တအဲၣ်ဒိးလၢနဝၤဘျါဘၣ်ဒီး ကၠီက့ၤလၢတၢ်ချၢန့ၣ်, ပှၤကညီလၢတနီၤနီၤအတၢ်ထံၣ်လီၤပလိာ်ဒ်သိးမုၢ်ဂၤတဂၤန့ၣ် သုကၠီက့ၤသုဆွေသုမျိုးသ့နီၤနီၤ တၢ်တဲအီၤ, ဘၣ်ဆၣ်သနာ်က့လၢခံဒုးဟဲဃ့ကညးတဂ့ၤ ပှၤမုၢ်ဂၤန့ၣ်အိၣ်ဘှ့ၣ်ပြး, မုၢ်ဂၤအိၣ်ဘှ့ၣ်ပြးလီၤဒီး ပှၤသီဝဲနံၤနူနံၤနူန့ၣ် ပှၤဒူဖိတဝီဖိန့ၣ်, တဘျီန့ၣ် တၢ်တဲဒၣ်ဖးဃးန့ၣ်, အဝဲဒၣ်ဖးဃးလဲၣ် အဝဲဒၣ် ဖးတီသူန့ၣ် တဲဝဲဒၣ်ကဲမုၢ်ဂၤဖါတံၢ်သ့ ဒီးဝံသးစူၤ, အဃိန့ၣ်ဒုးနၤဝဲသး, သုသးအၢၣ်လီၤအီလီၤသုလၢသးကလဲၤဃုဝဲဒၣ်သရၣ်ဖးဒိၣ်ဒီး, အံၤဒ်သးလဲၤဃုန့ၢ်သုဟဲက့ၤတုၤလံ နၤအီၣ်ဝဲသး, တမံၤမံၤတမံၤမံၤဒီး ဘၣ်မနုၤဃိလဲၣ်, ပှၤလၢသူၣ်အိၣ်သးအိၣ်ဟဲမၤစၢၤန့ၣ် သုဒီးန့ၢ်ဂ့ၤတန့ၢ်ဂ့ၤဒ်မၤစၢ်ပၠးဝံၤလံ, မ့တမ့ၢ်သုကပာ်သံယဲန့ၣ်ဒ်တပ့ၢ်ဘၣ် တဲဝဲဒၣ် ပှၤကနၣ်ဒီးဘၣ်အံၤနၤ ပှၤကွၢ်တၢ်တဂၤတဂၤနၤ, သရၣ်ကၠီၤထ့န့ၣ် မၤဝဲတၢ်ရဲၣ်တၢ်ကျဲၤဝဲနၤအ့, တဘျီဒုန့ၣ် တၢ်တဲဝဲဒၣ် မ့မ့ၢ်လၢတဝီသးပှၢ်ဒီးဖုသရၣ်န့ၣ် ဆ့ၣ်နီၤတဲသကိးတၢ်နံၤနူၤန့ၣ် သရၣ် တဲဝဲဒၣ်တဝီသးပှၢ်န့ၣ် ကွၢ်မ့ၢ်ဘၣ်ဒီပုၢ်, ဒီးတၢ်လံၤခွါန့ၣ်ကမၤမနုၤလဲၣ် သးတယာ်တဘၣ်က့ဘၣ်နၤ တဲဝဲဒၣ် တၢ်မၤဒီးမ့ၣ်အူခဲန့ၣ် ဒီးသ့ၣ်မူခံန့ၣ် ခံပူၣ်သၢပူၣ် ဒီးကတံၤဖးဒိၣ်တပူၣ်, ဘၣ်ဒီးတၢ်မ့ၣ်အူမ့ၢ်အီၣ်လဲၤထီၣ်ဝဲကလူးပ့ၤမ့ၣ်အူဧါသ့တဝဲဒၣ် န့ၣ်သရၣ်တဝီသးပှၢ်ကွၢ်ဃီၤဝဲဃဲဃဲ ဘၣ်ဒီးပှၤသ့ၣ်သရၣ်န့ၣ် သ့ၣ်ညါလၢကူစါယါဘျါတန့ၢ်အမ့ၢ်သံတကကုၢ်ထီၣ်လိာ်ဝဲဧါတနီၤ ဝဲတယၤတဘၣ်ဘၣ်နၤ တဝဲ ကွၢ်ကွၢ်ဆိဝဲယၤ ကွၢ်ကွၢ်ဆိဝဲယၤတဝဲ ပှၤ တဘျီဘျီန့ၣ် သရၣ်ကၠီၤထ့န့ၣ် ထုးထီၣ်ဝဲဒီးတၢ်အူတၢ်ပီဖဲန့ၣ် ရိဝဲတၢ်အူတၢ်ပီနံၤနူ နံၤနူနံၤနူတဖျၢၣ်ဖိန့ၣ် နဲၣ်လီၤဝဲဖဲကတံၤပူၤနၤ လၢနဲၣ်လီၤကတံၤပူၤန့ၣ် တကၠိဖိန့ၣ် တၢ်ထံကလၤညါကြီန့ၣ် ထံန့ၣ်ဖျီလူတၢ်ပာ်ဖီန့ၣ် ဖျီညါဖရူ တကၠိဖိန့ၣ် ပိၢ်ထီၣ်ထူ လီၤစုလံ လီၤစုတထံၣ်န့ၣ် တလီၤဆီဒီးတၢ်တဲဝဲဒၣ်မူခိၣ်စူၤဘၣ် လီၤညါအီၣ်ကတၢၢ်ကတၢၢ်တသ့ဘၣ်နၤ ဝ့ၢ် ပှၤဒူဖိတဝီဖိကွၢ်ဒီး Oh my God ဝ့ၢ်တၢ်ဆဲးထံၣ်ဝဲနီတဘျီနၤ တၢ်ပျုၢ် တၢ်ခါလီၤကမၢကမၣ်တၢ်လီၤ ထံၣ်ဝဲနီတဘျီဘၣ်နၤ ဝ့ၢ်သီၣ်ညါဖဲန့ၣ် ပလုၢ်ပလၢ်ပလုၢ်ပလၢ်လီၤဒီး ဖးဘုးကိးအၢတၢ်တီၢ်ထဲန့ၣ် ကၠီၣ်ထံသးဝဲသ့ၣ်န့ၣ် ကၠီၣ်ထံသးလၢ တမံၤတမံၤန့ၣ် ကဲမုၢ်အပၢ်တံၢ်သ့ၣ် နသုထံၣ်ဘၣ်တၢ်အံၤစှၤန့ၣ်လီၤ. သးကၠီၣ်ထံန့ၣ် တမၤတၢ်နီတမံၤဒံးဘၣ် အပီစးထီၣ်တ့ၢ်ခီၣ်ထံးခီၣ်ဘိလီၤ. တၢ်မၤဒ်ယမ့ၢ်တဲသုဒ်သုတနာ်ဘၣ် ခိးကွၢ်ဆိ ခိးကွၢ်ဆိတဝဲ ပှၤတဝီသးပှၢ်ဒီးပှၤဂုၤပှၤဂၤကွၢ်ဒ်ကိာ်ပူၤအီၤ မၤကၠီဖိန့ၣ် တၢ်တဲဝဲဒၣ်ထံန့ၣ် လီၤစုဝဲတဖျၢၣ်ဖိန့ၣ် လီၤမၢ်နၤ တုၤလၢထံလီၤစုဝဲန့ၣ် လီၤမၢ်ဝံၤလီၤန့ၣ် ဝ့ၢ်တၢ်တဲဝဲဒၣ်ပှၤဆါသ့ၣ်တဖၣ်န့ၣ် ကအုလီၤမၢ်ညါဒီး ကအုလီၤမၢ်န့ၣ် တၢ်တဲဂဲၤထၢၣ်တကိးတကိးလီၤပျိၢ်ဒံး ပှၤက့ၣ်တကဲတဒီၣ်ယဲလီၤနၤဧၢ ပှၤတကၠိဖိန့ၣ် အဝဲသ့ၣ်န့ၣ်ဘှီလီၤလံနၤ ဝ့ၢ်နၤဘှီလီၤ ယၤဘှီဒီးလီၤကနဲၣ်တၢ်တဂ့ၤတဝါဘၣ် လီၤညါသူ သူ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 လဲၤလဲၤနၤဧၢ လီၤဝဲသူ သူသူလဲၤလဲၤတဖျၢၣ်ဖိန့ၣ် တၢ်သ့ၣ်တဖၣ်န့ၣ် ပာ်ဖှိၣ်န့ၣ်ထီၣ်ဖီလၢ တၢ်ပာ်ဖီန့ၣ် ကဲဒၣ်တၢ်သူသူတလိၣ်နၤ တၢ်သူသူတလိၣ်န့ၣ် ကဲဒီးမတၤဒုသူမတၤဒုသးဒ်တယၤတဘၣ်နၤ တဘျီသရၣ်ကၠီၤထံန့ၣ် ထုးဒီးတၢ်အူတၢ်ပီဖဲန့ၣ် ရိတၢ်အူတၢ်ပီနံၤနူ နံၤနူနံၤနူ ပှ့ၤဖးပျဲၢ်သီဖးပျဲၢ်နၢ်ညါလဲၤညါဘီ ဘၣ်ညါတၢ်သူသူတလိၣ်န့ၣ် ထူထူထူ တၢ်သူခိၣ်န့ၣ်ဒ်ဝဲလၢအယံၤနၤ ဝဲတုၤလၢအယံၤလီၤန့ၣ် တၢ်တဲပှၤအံၤပှၤဒူဖိတဝီဖိဖဲအဝဲအဆူးအဆါသ့ၣ်တဖၣ်နီၣ်သးလၢကၠီ လၢဃုာ်ဒီးမုၢ်ဂၤတဂၤန့ၣ် အဖိခွါန့ၣ် ဒီးတကိးခံဂၤန့ၣ် တုၤလၢနီၣ်သးလီၤန့ၣ် ပှ့ၤပှၤဒူဖိတဝီဖိဒုးသူၣ်ခုသးခုနၤဧၢ, တုၤလၢသူၣ်ခုနၤသူၣ်ခုသးခုလီၤန့ၣ် ဖါတံၢ်တဂၤန့ၣ် ဖဲအမါတဲဝဲဒၣ် သးတဒဲးဘၣ်န့ၣ် သးတဝးပစိၤဘၣ်တဂၤန့ၣ်သၢ, တဲဝဲဒၣ် ပှၤဖိဒိၣ်တၢ်ဘျုးလီၤ ဒ်တဲလၢနမၤစၢၤပှၤန့ၣ် ပှၤမ့တမ့ၢ်ဝဲဒုးပသံတၢ်ဟီနၤ, ခံမံၤတမံၤဒီး ပာ်ဒ့ၣ်ပာ်ကမၣ်နမုၢ်ဂၤတဂ့ၤ ဝဲမုၢ်ဂၤတဂ့ၤ သူၣ်ကိၢ်သးဂီၤလၢဖါတံၢ်ဂီၢ်မး ဖါတံၢ်ဒိၣ်ဖိခွါစ့တဲဝဲဒၣ် ပှၤတဘျီန့ၣ် အဝဲတၢ်တဲဝဲဒၣ် တဝီသးပှၢ်န့ၣ်ဟဲဃီၤလံ, ပှၤတၢ်တဲအီၤတၢ်လံၤဧၢ, တၢ်ဘျုးတဆံးဘၣ်, ဖုတဲလၢနမၤစၢၤပှၤဒူပတဝီအံၤ, အဃိန့ၣ်နၤမ့ၢ်ပှၤကိးက့နမံၤန့ၣ်သးလၢမတၤတဂၤလဲၣ်နၤ, တဘျီသရၣ်ကၠီၤထ့န့ၣ် တၢ်တဲဝဲဒၣ် တချုးတဲန့ၣ်ဒီး တကၠိဖိန့ၣ် တၢ်တဲဝဲကလံၤဟဲညါ ဝူဝူညါဝံၤ ကလံၤဟဲညါ သ့လၢအူဒံဝါလၢအူဒံ ဝဲတနီၤနီၤကၠီၣ်မဲာ်ကၠီၣ်နါတဖးလၢၤဒီး တဖျၢၣ်ဖိန့ၣ် တချုးလၢကလံၤအိၣ်ဂၢၢ်ဒံးဘၣ်န့ၣ် ဝံၤလၢတၢ်ဒီခိၣ်လၢတၢ်အၢၣ်ကျါန့ၣ် မူခိၣ်န့ၣ် တၢ်အိၣ်မးခံးယုၢ် တဘျီန့ၣ် မူခိၣ်ခံးလီၤညါ ကဝံၤ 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 အိၣ်မးခံးယုၢ် နကွၢ်ဒီးဂ့ၤနၤ ဝဲ ဒီးပှၤဒူဖိတဝီဖိကတၢၢ်ထီၣ်သီၣ်ညါ ပလုၢ်ပလၢ် ပလုၢ်ပလၢ် တယၤတဘၣ်ဘျဲၣ် နၤအံၤဖျီ တအိၣ်ဒီးဘၣ်မုၢ်မုၢ်ကပီၤဒံးဒီး ခါမုၢ်ခံးလီၤကွံာ်ဖဲလဲၣ် တၢ်ခံးလိာ်ညီဖျီနၤအံၤ ဘျီန့ၣ်သရၣ်ကၠီၤထ့န့ၣ် ကွၢ်ဃီၤဝဲဒၣ် ပကတဲမးဖးတီသူမံၤသးန့ၣ် ကဲပုၢ်ဒ့ဧၢ, တမံၤမံၤတမံၤမံၤဒီးကၠီတဲ ဒွဲၣ်ဒၣ်ပာ်မ့ၣ်အူသၢပူၣ်န့ၣ် တၢ်တဲအီၤ, ဝ့ၢ် တဘျီဒီးပှၤဒူဖိတဝီဖိအီၤ တဘျီဒီးမ့ၢ်ဘၣ်ဃးလၢတဝီသးပှၢ်န့ၣ် ကွၢ်ဃီၤလံၤဃီၤန့ၣ် ကဲတၢ်လံၤ လဲၤဒွဲၣ်စၢၤနီၣ်ပှၤမ့ၣ်အူဖးဆါဒ်တဝဲဒၣ် ဘၣ်တဘျီန့ၣ် ပှၤဒူဖိတဝီဖိသ့ၣ်ညါတၢ်လံ ဘၣ်မနုၤဃိသရၣ်ကၠီၤထ့န့ၣ် မၢဃုပာ်မ့ၣ်အူဝဲဒၣ်သ့ၣ်မုၢ်ခံသၢပူၣ်လဲၣ် အီ တၢ်တဲဝဲဒၣ် တချုးဒွဲၣ်ဒံးဒီး တကၠိဖိန့ၣ် တၢ်ကလုၢ်သီၣ်လၢတၢ်ကျၢၤန့ၣ် တၢ်ကလုၢ်သီၣ်တၢ်ကျၢၤလီၤဒီး အဝဲသ့ၣ်တနီၣ်ဒွဲၣ်မုၢ်လီၤဒီး အိၣ်လၢတၢ်ခံးကျဲကွၢ်ဝဲဒၣ်ပှၤဟဲဖျါထီၣ်သူသူ ဟဲဘူးထီၣ် အိၣ်ဘူးထီၣ်ဘူးထီၣ်ထံၣ်လၢသီခါတပၤနၤ ထံၣ်သီခါတပၤန့ၣ် သီခါတပၤန့ၣ် ဟဲဘူးထီၣ်ဘူးထီၣ်တဘူးတယံၤလီၤန့ၣ် ကွၢ်ဝဲသရၣ်ကၠီၤထ့မဲာ် နၤအံၤနကဲမၤတၢ်လဲၣ်ဟါ, နဘၣ်ဟဲမၤစိၤလၢယၤန့ၣ် နဟဲမၤတံာ်တာ်ယၤန့ၣ်, ဘၣ်လီၤ, နၤန့ၣ်ကၠီၤသူကၠီၤဝါ ပှၤကိးနမံၤနသၣ်ကလဲၣ် တဲပျးတၢ်ထံၣ် သရၣ်ကၠီၤထ့ကွၢ်ဃီၤဝဲဒၣ်သီခါတပၤအံၤဒီး ကွၢ်ဃီၤဝဲဘျါ ဘျါဘျါဘျါလၢတၢ်တဲအီၤကဲ, တမံၤမံၤန့ၣ် မၤတၢ်အၢတၢ်သီပှဲၤန့ၣ်ဘၣ်လံ, မၤက့ၤလၢတၢ်ဂ့ၤတၢ်ဝါ မၤတၢ်အၢတၢ်သီအါတလၢဒီး ကဲထီၣ်န့ၣ်တၢ်ဒွဲၣ်တိၢ်တၢ်ဒဲးဘးလီၤ တၢ်တဲအီၤ, နတဲဂ့ၤရၤလဲၣ်နၤ, နတလိၣ်သိၣ်လိၣ်သီယၤနီတစဲးရ့, နၤအံၤနဟဲမၤစိၤယဲတၢ်ဖံးတၢ်မၤ, တမံၤမံၤတမံၤမံၤန့ၣ် နၤန့ၣ်ပှၤကိးနမံၤနသၣ်ယဲလဲၣ်ဧါ သးဝဲဒၣ်ဒီးပှၤကိးသးမံၤသးသၣ်ဒ်လဲၣ်ဒ်လဲၣ်ဒီး, တလိၣ်အရ့ဒိၣ်ဘၣ် တဲဝဲဒၣ် အရ့ဒိၣ်လၢနၤတခီ နကဘၣ်ပတုာ်မၤက့ၤတၢ်ဖံးတၢ်မၤ တၢ်တဲအီၤ နတဲအါတဲကၢ်တဂ့ၤနီၤ, တမံၤမံၤတမံၤမံၤဂ့ၤန့ၣ်, နသုသ့ၣ်တရၢအံၤဒံး, သုတၢ်ပာ်ကျူၤပာ်ကဲဒိၣ်ဘၣ်, အဃိန့ၣ် သးကဘၣ်မၤသံနသုခဲလၢာ်လီၤ. ဝံၤပှၤကနၣ်သီခါတပၢ်တဲတၢ်မ့ၢ်တၢ်ကတိၤဆူၣ်လဲၣ်နၤ, တဘျီဒီးမ့ၢ်နီၢ်ဘိၣ်န့ၣ် ဒ်ဝဲတဲဒီးပျီတၢ်တဲအီၤဖုသီခါ, နကဲလၢသီဘူၣ်သီခါတၢ်န့ၣ် နတၢ်ကတိၤတခါဒီး တလီၤယူးယီၣ်ပာ်ကဲလဲၣ် တၢ်တဲအီၤ, ဝဲကွၢ်ဃီ အိၣ်ဒီးနၤသမံမုၣ်တဂၤမး ပှၤဒိၣ်ပိာ်မုၣ်ဂ့ၤမးနၤဧၢ, ဘၣ်ပိာ်နၤ ယဲကဲယဲကဲ ဘၣ်ပိာ် ယကမၤလၢမၤဒ်နၤ တၢ်တဲဝဲ, ပှၤ နီၢ်ဘိၣ်န့ၣ် ပျံၤတၢ်ဂုၤလီၢ်ခံန့ၣ်, ဘျီဒီးသရၣ်ကၠီၤထ့န့ၣ် ကွၢ်ဃီနီၢ်ဘိၣ်မးသးန့ၣ်, ကဲခွါမုၣ်ဧၢ, ပှၤဝဲန့ၣ် တမ့ၢ်သီခါဘၣ် တဲဝဲဒၣ် သီခါတူာ်လီၤ. ဟါ, ပှၤဒူပရိဖိကွၢ်မးသးကလံၤကျဲကလံၤဒီး သီခါတူာ်လီၤဒီး ယကွၢ်မုာ်လီၤဃာ်မးသီခါ ဒီးသရၣ်ကၠီၤထ့တဲကွၢ်မ့ၢ်ထံသ့, တၢ်လၢသီခါန့ၣ် ကဘၣ်လူၤခိၣ်သၣ်ဃံ တၢ်တလူၤခိၣ်သၣ်ဃံဆူၣ်ဘၣ် နထံၣ်ဧါ အိၣ်ဒီးခိၣ်သၣ်ဃံဆူၣ်, ခံမံၤတမံၤန့ၣ် ကွၢ်လၢအခီၣ်မး ခီၣ်ဒ့ကီးန့ၣ်, အကူအဖျီၣ်ခံန့ၣ်, အတၢ်ဖျါဒံးတကုာ်ဒံးဒီး, တၢ်န့ၣ်တဲပိၢ်စၢ်မး တမ့ၢ်သီခါဆံးဆံးဘၣ် ဟံးန့ၢ်သီခါတၢ်ဘီဒီး အဝဲပဲာ်ထီၣ်ဝဲယဲန့ၣ်တၢ်လီၤ ဆိကမိၣ်န့ၣ် ကပျးကယၤဒ်ပှၤတနီၣ်ကွၢ်ထံဘၣ် တဘျီပှၤဒူပရိဖိကွၢ်ဃီ မ့ၢ်န့ၣ်နၤနီၤ, တမ့ၢ်သီခါဆံးယဲပရၤအံၤတဲဝဲ, ဝဲတဘျီန့ၣ် ဖါတံၢ်န့ၣ်ကွၢ်နံၤအီၤ, နၤအံၤဒ်နခိၣ်နူာ်ဂ့ၤမး နမဲာ်ခံဖျဲၣ်စါဂ့ၤမး, ကွၢ်ဃီသရၣ်ကၠီၤထ့မဲာ်န့ၣ်, ကဲ, တမံၤမံၤတမံၤမံၤန့ၣ်, သးကတဲပျးနသုတထံၣ်, ပှၤကိးဝဲဒၣ်သးမံၤအံၤဒ်အံၤဒ်နုၤ ကိးလီၤဝဲဒၣ်မံၤသးန့ၣ် သးအိၣ်ဒၣ်လၢသဝီနၢ်ပၤထဲန့ၣ်တဖျၢၣ်န့ၣ်, အဃိန့ၣ် သးအိၣ်ဒၣ်သးတၢ်အူတၢ်ပီ သးအဲၣ်ဒိးသ့ၣ်ညါသးတၢ်အူတၢ်ပီန့ၣ် အပတီၢ်န့ၣ်တုၤဝဲလဲၣ်. အဃိန့ၣ် သးပျၢ်လီၤဝဲတၢ်သ့ၣ်တဖၣ်အံၤန့ၣ် ဖဲသုဒူသုတဝီအံၤ, ဘၣ်ဆၣ်သနာ်က့ ထီၣ်ထီၣ်လၢဖိဒိၣ်ခွါတဂၤအံၤ ဟဲမၤတံာ်တာ်ဝဲတၢ်ဖံးတၢ်မၤ, နၤအံၤမတၤလဲၣ်, ဟါ, တချုးလၢယမၤသံနၤဒံးဘၣ်ဒ်န့ၣ်, ယအဲၣ်ဒိးသ့ၣ်ညါနမံၤထံၣ် သရၣ်ကၠီၤထ့တဲအသးဒီး တမ့ၢ်လၢပှၤဒိၣ်ပှၤထီဘၣ်, ဘၣ်ဆၣ်သနာ်က့ဒီး ပှၤအါဂၤကိးသးလၢသရၣ်ကၠီၤထ့, သရၣ်ကၠီၤထ့လီၤမး တဲဒၣ်. ဝ့ၢ်, တဘျီတဝီသးပှၢ်ဒီးပှၤဒူဖိတဝီနၢ်ဟူန့ၣ်, သရၣ်ကၠီၤထ့တၢ်တဂၤအံၤလၢ်, တၢ်ဖိလၢဝဲဖံး, မ့ၢ်ဝဲအသိးနီၤ ပှၤဖံးမၤတဘၢဘှဲဒီးညၣ်ဘီဒ်လီၤဒီး, တဘျီဒ်န့ၣ် တၢ်တဲဝဲဒၣ် တဝီသးပှၢ်န့ၣ်လဲၤဃီၤဖဲ ဖးတီသူန့ၣ်ကပာ်ကဲ တၢ်တဲအီၤဖျီတၢ်လံၤ, ပှၤတၢ်ကဲသရၣ်ကၠီၤထ့န့ၣ်တဲပျးသးမး, ဒီးတဲပျးသ့ဧါ တၢ်တဲအီၤဖု, တမံၤမံၤမံၤနီၤ တဲတချုးဒံး နသုလၢဖၠးလၢတၢ်ကတိၤလၢန့ၣ် ဘၢၣ်ကဲပျးသုတဲဆူးတဲဆါသုကွၢ်တလီၤပျးဒီးပှၤညီပျး, ဘျီဒ်တဲအါတဲကၢ် ခိးကွၢ်ဝဲန့ၣ်နၤ, မ့ၢ်သရၣ်န့ၣ် နၢ်ဟူတဝဲသရၣ်ကၠီၤထ့မံၤန့ၣ် ဝဲပတုာ်မးပြူၤ ဆိကမိၣ်ဒီးတဖၠါဃီ သရၣ်ကၠီၤထ့န့ၣ်နၤလၢ် အပှၤ နၢ်ဟူဒုးနၢ်ဟူဘၣ်လၢအမံၤလီၤ. ပှၤတဲလၢအဖျဲးဒ်အံၤ ဖျဲးဒ်နုၤ, ဘၣ်ဃးလၢတၢ်ဝံတၢ်နါသရၣ်ဝဲဒၣ်တဲပြဲးပိာ်တဃာ်တၢ်ယိးတၢ်ပျဲၤန့ၣ် မ့ၢ်နၢ်ဟူထီၣ်နမံၤန့ၣ် စံၣ်ကိးဒုဒဲးပှၤမၤတဘူၣ်ဘၣ် ပှၤတဲလၢနဖျဲး အထံၣ်ဘၣ်လၢနၢ်ကစၢ်ဒ်မး တမ့ၢ်မထဲန့ၣ်တဲမး, ပှၤဖိသၣ်ဒိၣ်ထီၣ်ဖဲမုၢ်ဆ့ၣ်မုၢ်ဂီၤ မ့ၢ်ဘၣ်တဲလၢတၢ်ကတိၤလၢာ်န့ၣ် မ့ၢ်အဖျးနုာ်လံဧါ ယသ့ၣ်ညါန့ၣ်ဘၣ်. ဘၣ်ဘျီန့ၣ် သရၣ်ကၠီၤထ့တဲအီၤန့ၣ် တၢ်တဲအီၤဖါတံၢ်ဧၢ, တမံၤမံၤတမံၤမံၤဒီး ပှၤနၤဒ်နမ့ၢ်ဒၣ် နၤဒီးသးဒ်မ့ၢ်ဒၣ်ပှၤကညီန့ၣ် အိၣ်ဒီးတၢ်အူတၢ်ပီလီၤ. အဃိန့ၣ် ပှၤကညီလၢအိၣ်ဒီးတၢ်အူတၢ်ပီန့ၣ် ကဲဒၣ်ပှၤကညီလၢလီၤပာ်ကဲလီၤ. အဃိန့ၣ် တၢ်အူတၢ်ပီတၢ်သ့တၢ်ဘၣ်ဒီးအိၣ်ဒီးပှၤသ့ၣ်တရၢအံၤဒီး ပမ့ၢ်မၤစၢၤလၢပှၤဒူဖိတဝီဖိ, ပမၤစၢၤပှၤကညီလၢပခိၣ်ပဃၢၤ, ကကဲထီၣ်တၢ်ဘျုးတၢ်ဖှိၣ်တဆံးဘၣ်, တၢ်ဒီးပကန့ၢ်ဘူၣ်န့ၢ်ဘါယ့ၤ. ဟဲ, အိၣ်ဒံးပှၤသး, တလိၣ်သိၣ်တလိၣ်သီယၤနီတစဲးတဂ့ၤ. သးဝဲဒၣ်အံၤန့ၣ် သးတၢ်ဖံးတၢ်မၤဒီးသးကစၢ်န့ၣ် သးကမၤလီၤ. နဟဲမၤတံာ်တာ်ယၤ. ကဲ, နၢ်ဟူလၢနဖျဲးဒ်အံၤ နဖျဲးဒ်နုၤ, သးကကွၢ်စၢ်နတၢ်သ့တၢ်ဘၣ်ဒ်တၢ်တဟါညါအံၤန့ၣ် မ့ၢ်နကဖံးညီထဲထဲလၢယဲလီၤဧါ. အဃိန့ၣ် သးကကွၢ်စၢ်ဘျးဒံး, တမံၤမံၤမံၤန့ၣ် နသးကဘၣ်ဒုးသးလီၤ. သးကပာ်ဒ်သိးလၢတၢ်တဟါညါဒ်သးတၢ်ခွဲးတၢ်ယာ်ဂ့ၤ, လၢသးကစၢ်ပျးဝဲဒၣ်တၢ်အူတၢ်ပီဒီးနၤန့ၣ် တၢ်တဲအီၤ. တဘျီသရၣ်ကၠီၤထ့န့ၣ်ဂံၢ်ဃုာ်ဃုာ်မးတၢ်တဲအီၤ ဖါတံၢ်ဧၢ, အတမံၤမံၤတမံၤမံၤဂ့ၤဒီး ပှၤနၤ, သးနာ်က့သးတအဲၣ်ဒိးမၤဆူးမၤဆါနၤကဲဘၣ်. အဃိန့ၣ် နကျဲအိၣ်နလဲၤ သးကျဲအိၣ်သးလဲၤ ပကမၤလၢအဂ့ၤကတၢၢ်လီၤ တၢ်တဲအီၤ ပီၢ်ယၢ်လၢကန့ၣ်သး တဲဝဲဒ်လဲၣ် ဒ်လဲၣ်ဒ်လဲၣ် နကသ့ၣ်ဂ့ၤန့ၣ် တၢ်တဲဒၣ်သရၣ်တဂၤန့ၣ် အတၢ်တပီၢ်ယၢ်ဒီးသးဘၣ်ဒီး တပီၢ်ယၢ်သးဘၣ်လီၤ. ကယၤဒီးကယၤလီၤနၤ. ကစၢ်တဲဝဲဒၣ်ပှၤ သးဝဲဒၣ်သးမၤတၢ်ဂ့ၤဧါ သးမၤတၢ်အၢဧါန့ၣ် သးကစၢ်ဒီးသးကစၢ်န့ၣ် သးသ့ၣ်ညါလီၤ. ကကဲထီၣ်သးလၢအဂ့ၤအၢဧါန့ၣ် သးကစၢ်မၤခါ, သးမ့ၢ်ဘၣ်အၢဘၣ်နၤဂ့ၤန့ၣ် တဘၣ်ဆဲးဃါလၢနၤဘၣ်. တဘျီသရၣ်ကၠီၤထ့န့ၣ် ကျဲၤခီဃုာ်ကျဲၤကျဲၤကဲ, တမံၤမံၤမံၤန့ၣ် နဲၣ်ပၠးနၤတၢ်ကပီၤန့ၣ်တထံၣ်, တဲနၤလၢအမုာ်အီၤဒီးနတကနၣ်, သိၣ်သိနၤလၢအဂ့ၤဒီးနတဟံးန့ၢ်ဘၣ်. တမံၤမံၤတမံၤမံၤဒီး သးမ့ၢ်မၤနၤဒီး နတဘၣ်လိၣ်တဲသးသူၣ်က့ၣ်သးကးလၢနဖီခိၣ်တဂ့ၤအီၤ. ဘၣ်မနုၤသးပာ်လၢသးဒုးနဲၣ်နကျဲဝံၤလံ. ဖါတံၢ်အနံၤန့ၣ် ဒၣ်ဝဲ, တမံၤတမံၤန့ၣ် စးထီၣ်လီၤနီၤအံၤ, ဝါ, စးထီၣ်ဘျီန့ၣ် သရၣ်န့ၣ်ရိးတၢ်အူတၢ်ပီနံၤနူၤနံၤနူၤတဖျၢၣ် ပအိၣ်န့ၣ်ဝဲဃိၤ, လၢအဃိၤန့ၣ် ဟဲဒၣ်တၢ်ကသွံသူသူတခါန့ၣ် တကၠိၢ်ဖိန့ၣ် တၢ်ဖျါထီၣ်ဘ့ၣ်မဲာ်ညါန့ၣ် ဒ်သိးတၢ်မုၢ်ဃၢ်ဖးဒိၣ်ဒုနၤ ဘၣ်တပျံၤဘၣ်နၤ တၢ်မုၢ်ဃၢ်ဖးဒိၣ်ဒုန့ၣ်, အိၣ်မးသိယုၢ်နၤ ဝ့ၢ်, မဲာ်သၣ်မဲာ်နါကွၢ်တဖျါဘၣ် ဖျါခဲန့ၣ် မဲာ်သၣ်ချံခံတီၢ်န့ၣ်ဂီၤဃူလၢနၤ, တဘျီတဝီသးပှၢ်တဲဖဲလဲၣ်, ပှၤမၢသုဒွဲၣ်ဒီးမ့ၣ်အူဖးဆါတၢ်သုကွၢ်ယိၤကွၢ်ထီမနုၤလီၤဧါ. ပှၤပာ်ဒွဲၣ်ဒီးမ့ၣ်အူလံ, ဒွဲၣ်ဒီးမ့ၣ်အူဖးဒိၣ်သၢပူၤန့ၣ် ပှၤကဲၤကပီၤလီၤနၤ လၢကဲၤကပီၤန့ၣ် တၢ်ကပာ်ထံးန့ၣ် ပှ့ၤတၢ်တဲဝဲဒၣ် ကဲညါကပြုၢ်ပာ်နၤ, ကဲကပြုၢ်ပာ်လီၤဒီး ပှၤကွၢ်ဖဲတၢ်မဲာ်ညါန့ၣ် ပှၤဖၢမၤစၢၤဖဲနၤ, ဝ့ၢ်ပှၤထံၣ်ဝဲဒၣ်တၢ်မုၢ်ဃၢ်ကဆီတဒုန့ၣ် တဲဝဲဒၣ်တၢ်မုၢ်ဃၢ်ဖးဒိၣ်တဒုန့ၣ် တပျံၤဘၣ်, ဝ့ၢ်လီၤပျံၤလီၤဖုးနၤ, ပှၤသရၣ်န့ၣ်နံၤလၢ အလီၤ, သုပျံၤလံဧါ, သုတီလၢတၢ်မုၢ်ဃၢ်တဒု, တမံၤမံၤတမံၤမံၤန့ၣ် ကွၢ်ဃီသရၣ်ကၠီၤထ့မဲာ်န့ၣ်, နဖံးနီၤ, အဃိန့ၣ် ယကကွၢ်စၢၤဘၣ်ဒံး နဒုးယတၢ်တဒုညါကနၢယၤ. ပှၤတၢ်တဲဘျီန့ၣ် သရၣ်ကၠီၤထ့န့ၣ် ထုးထီၣ်ဒီလံ, ထုးထီၣ်ဒီန့ၣ် ရိးတၢ်အူတၢ်ပီနံၤနူနံၤနူန့ၣ် တၢ်တဲပှၤတၢ်တဒုန့ၣ် ကဟဲဃီၤယနၤ, လၢကဟဲဃီၤန့ၣ် သရၣ်ကၠီၤထ့န့ၣ် သီညါ ကျီလီၤဝဲဒီးန့ၣ် အတၢ်လဲၤမၤညါဘီ ဘီ ဘီနၤ လၢဘၣ်ဝဲဒၣ်တၢ်သူသူခါန့ၣ် ပီညါ ပအိၣ်လီၤတဖျၢၣ်ဖိန့ၣ် တၢ်သူသူန့ၣ် ဖျိးန့ၢ်လီၤမၢ် လီၤမၢ်န့ၣ် ဟဲက့ၤထီသးန့ၣ် တၢ်ကဲထီၣ်ဒ်သိးတၢ်ကသွံတမံၤလဲၣ်. ကဲထီၣ်ဒ်သိးတၢ်ကသွံတမံၤလီၤဒီး မၤဖျဲးမၤသရၣ်ကၠီၤထ့န့ၣ် မၤဝဲန့ၣ်ခံဝီသၢဝီ, ဝ့ၢ်, တၢ်ဟဲက့ၤထီသးလဲၤလိၤနၤ. အီ, တဘျီန့ၣ် ပှၤဒူဖိတဝီဖိဒီးယုၢ်လီၤထံပှဲၤထံလၢနၤ ဟ့ၣ် မၤဒီးညါ သရၣ်ကၠီၤထ့မး မၤတပ့ၢ်ဒံးဘၣ် ဘၣ်ဖျိးလီၤသ့နၤ တၢ်ဘၣ်စံၣ်ဆိဝဲဒီး ကစံၣ်ချုးခံဘၣ်ဒီး အီ ဖးဘူၣ်ကီးတဲအီၤ ဟ့ၣ် မၤဘှီၣ်ဘှီၣ်ထွဲမုၢ်ဖါတံၢ်သ့ၣ် ခိးကွၢ်ဆိဘၣ်စၢၤ, သရၣ်ကၠီၤထ့ဒီး တၢ်ခါအံၤတမ့ၢ်ကွဲးဘၣ်ဒိၣ်ဘၣ် ခိးကွၢ်ဆိ. အဝဲတဲအီၤ ဖိဒိၣ်နအူဂ့ၤရ့ဒဲးနၤ, အူဂ့ၤဝဲလဲၣ် ခိးကွၢ်ဆိဘၣ်စၢၤတဲအီၤ. ဝါ, တဘျီန့ၣ်သရၣ်န့ၣ်နံၤလံ, ကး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 နၤ, ပှၤတၢ်တဲအီၤ ကဲဖဲလဲၣ်ဖိဒိၣ်, နတၢ်သ့တၢ်ဘၣ်အိၣ်ပှဲၤလၢဟါ, နတၢ်သ့တၢ်ဘၣ်အံၤအိၣ်အါန့ၣ်တအိၣ်လၢယၤ ပျးထီၣ်ဒီး ပှၤကိးဝဲထီၣ်တၢ်မုၢ်ဃၢ်မဲာ် ကဲတၢ်ဖးသူ, လဲၤလီၤစ့က့ၤပရၤန့ၣ်ဟ့ၣ်. ဝါ, တၢ်ဖးသူန့ၣ်ဟဲဃီန့ၣ် လူၤယီၢ်လူၤထိဝဲသရၣ်ကၠီၤထ့န့ၣ် ထိ, ပှၤသရၣ်ကၠီၤထ့န့ၣ် စီၤပီပူၤလဲၣ် ဖဲအလီၢ်တၢ်န့ၣ် ပှၤဟးခိၣ်လီၤညီတဆိနၤ, ဖဲတၢ်နၢ်ထံးတရူးမၤသးရူးနၤ. ပှၤတဘျီန့ၣ် ဖးပျဲလူၤယီၢ်လူၤခးပၢၢ်လူၤထိန့ၣ် သရၣ်ကၠီၤထ့န့ၣ် စီဒီစီ စီဒီစီ ညီလၢထံ လၢထံ လၢထံ လၢထံ, ဝ့ၢ်, ဒီးပှၤဒူဖိတဝီဖိကွၢ်ဒီးဖဲလဲၣ်တၢ်တဲအီၤ, ခွါ, နတဲမ့ၢ်နကၠီန့ၣ် အဖျဲးဒ်ဒ်နုၤဖျီၣ်, ညိလဲလဲနဒါန့ၣ်ဖျီၣ်ဒါန့ၣ်. ဟ့ၣ် ဖးဘူၣ်ကီးတဲအီၤ ခိးကွၢ်ဒီး ပှဲၤတပံၤဒီးသုတခိးကွၢ်ဒံးဖဲလဲၣ်, ခိးကွၢ်တုၤလၢကတၢၢ်, ကွၢ်မး, သရၣ်ကၠီၤထ့န့ၣ်ဒီး အတၢ်တစးထီၣ်တမၤထီၣ်တၢ်နီတမံၤဒီး တုၤလၢမ့ၢ်မၤဘၣ်သုကထံၣ်ဘၣ်လီၤတၢ်တဲအီၤ အိၣ်ခိးကွၢ်ဆိ. တဲဝဲဒၣ်, အိၣ်လၢန့ၣ်တဂၤန့ၣ် နပှၢ်သရၣ်တဂၤန့ၣ်နံၤလံ, ဖီလီၤ, နတမၤတၢ်သ့တၢ်ဘၣ်အိၣ် နညိတကဲဒ်မုၢ်ဘျီညါဧါ, ပျးနတၢ်သ့တၢ်ဘၣ်ဒီး အိၣ်ပှဲၤန့ၣ်လၢ နမံလၢနကစၢ်တလဲၤသးနီတစဲးလဲၣ်နၤ တဲဝဲဒၣ် နမံၤဟူသၣ်ဖျါဘၢဘၢန့ၣ်ညါဒီး ပှၤတဲလၢတၢ်ဝံတၢ်နါပျံၤအီၤဒ်အံၤဒ်နုၤ, ပှၤတဲကတၢၢ်လီၤန့ၣ် သရၣ်န့ၣ်ကွၢ်ထီၣ်တၢ်ဖးသူန့ၣ် ကဲတၢ်ဖးသူ, တမံၤတမံၤဒီး အဝဲညါဘီၣ်န့ၢ်နၤဒ်နီၤ, နစီၤစုစီၤခီၣ်တကဲး မၤတုၤလၢသံဒံးတဂ့ၤ, ဟ့ၣ်အီၤဆိတၢ်ခွဲးတၢ်ယာ်တကဲး မ့ၢ်ပျးဒီးဆိစက့တထံၣ်, ဝါ, နဝါ, မ့ၢ်သရၣ်ဖးဒိၣ်တဲဝဲဒၣ်, ပှၤဘီဒီးတၢ်ဖးဒိၣ်ဒီး ပတုာ်ပြူနၤ, ပတုာ်ပြူလံ, ပှၤသရၣ်ကၠီၤထ့ညိဝဲညိဝဲ ပှၤဘိၣ်ကလီၤဘှံးယီၤနၤ သရၣ်ကၠီၤထ့အီၤဒီး ပှၤ ဒီဘ့ၣ်န့ၣ်ဒီး ဝဲရိးဒီးတၢ်အူတၢ်ပီထံဒီး ရိးတၢ်အူတၢ်ပီဝံၤန့ၣ် ယိၤထီၣ်တုၤလၢတၢ်ပာ်ဖီနၤ, ယိၤထီၣ်ဒီးတၢ်ပာ်ဖီလီၤန့ၣ် သရၣ်ကၠီၤထ့တဲကဲ, ဟဲသ့လံ တၢ်တဲအီၤ, ဝါသရၣ်န့ၣ်နံၤညါလီၤကၢ်လီၤကုနၤကဲ, တၢ်ဖးသူ, လဲၤလီၤစဲက့ၤတဘျီညါအံၤ တဲဝဲကတဲာ်ကတီၤသးဝံၤလံ, မၤမ့ၢ်နုၤတဘျီညါအံၤ, ယၤမ့ၢ်ကၢ ဝါတၢ်ပာ်သူတနံၤန့ၣ် ဟဲလီၤလံ, လၢဟဲလီၤန့ၣ် သရၣ်ကၠီၤထ့န့ၣ် တဝံထီၣ်ဒီးလၢတၢ်ပာ်ဖီန့ၣ် ဝူဝူဝူဖဲန့ၣ် ခံထံၣ်သၢထံၣ်ဒီးရိးပၠးတၢ်အူတၢ်ပီန့ၣ်, အိၣ်တဖျၢၣ်ဖိန့ၣ် ကလံၤမုၢ်လီၤလံ, ဝူ ကလံၤမုၢ်လီၤဖဲဝဲသ့ၣ်သ့ၣ်တခွ့တခွါန့ၣ်နၤဧၢ, အိၣ်ကလံၤမုၢ်ဟဲဘူးသရၣ်ကၠီၤထ့န့ၣ် နဲၣ်ဃီၤဝဲဒၣ်ဒီးလူ တၢ်ပာ်သူတဒုန့ၣ်အိၣ်န့ၣ် ပှၤတၢ်ပာ်သူန့ၣ် ကလံၤမုၢ်လဲၤတဝံၤဒ်န့ၣ် ကပသ့ ရၣ်ဧၢ မၤစၢၤမၤစၢၤနၤဧၢ, ဘျီကွၢ်ဃီသရၣ်ကၠီၤထ့မ့ၢ်အါ နမၤလံမၤလီနခိၣ်နူာ်လဲၣ်တံၢ်ဖဲလဲၣ်, နသ့ၣ်ညါလၢပကဲတၢ်ကသွံဒီးတတဲာ်ဒီးကလံၤမုၢ်ဘၣ်ဒီး မၤယဲၢ်တဂ့ၤဒီး, သရၣ်ကၠီၤထ့ဒီးကနၣ်ဘၣ်, သရၣ်ကၠီၤထ့ဆိကမိၣ်ဝဲမ့ၢ်ပျၢ်ဒီး ကကဲထီၣ်တၢ်ကီတၢ်ခဲလၢပှၤဂုၤပှၤဂၤအဂီၢ်မး, တမီၤသရၣ်ကၠီၤထ့န့ၣ်တၢ်တဲဝဲဒၣ်, ထုးလီၤတၢ်လၢ ဘၢလီၤတၢ်လၢအထၢၣ်ပူၤနၤ, ထိးဒၣ်ဃီၤသၣ်ကုန့ၣ်လၢ အမဲာ်သၣ်ချံအိၣ်တဖျၢၣ်န့ၣ်ဒၣ်, ဃီၤသၣ်လၢမဲာ်သၣ်ချံအိၣ်တဖျၢၣ်န့ၣ် အပူၤအိၣ်တဆူန့ၣ် နခုဘၣ်ကီအံၤလီၤ တဲဝဲဒၣ်. ဃီၤသၣ်ကုန့ၣ် တဲဝဲဒၣ်အမိၢ်ပှၢ်ဒီးကိးပူၤန့ၣ် အိၣ်ဖဲအကုန့ၣ် တၢ်မ့ၢ်အိၣ်ဒီဖျၢၣ်လီၤမး တဘျီမ့ၢ်လၢပှၤကျီသဲၣ်ဖးဝဲဒၣ်ဘၣ်. တဘျီသရၣ်ကၠီၤထ့န့ၣ် ရိးတၢ်အူတၢ်ပီနံၤနူၤနံၤနူၤတဖျၢၣ်ဖိန့ၣ် ဒိးအီၣ်လၢဃီၤသၣ်ကုန့ၣ်, တကၠိဖိန့ၣ် တၢ်တဝံၤတၢ်လံနၤ အိၣ်တၢ်တဝံၤနုာ်ဝဲဒၣ်ပၣ်ဃုာ်ဒီးကလံၤမုၢ် ပၣ်ဃုာ်ဒီးတၢ်ပာ်သူဒ်န့ၣ် တၢ်ပာ်သူန့ၣ် ကိးပသူ ရၣ်ဧၢ မၤစၢၤ မၤစၢၤ, ဝ့ၢ်တၢ်တဝံၤခံန့ၣ် ခံထံၣ်သၢထံၣ်ဝဲလီၤမး ခိးပ့ၤလီၤဘျီဒီး သရၣ်ကၠီၤထ့န့ၣ် ပုၢ်နုာ်ဒၣ်ဖဲထၢၣ်ဝံၤနၤ, ပှၤသရၣ်န့ၣ် ကွၢ်ဒီးသရၣ်ပှ့ၤလီၤန့ၣ်, ပှၤတၢ်တဲအီၤဖိဒိၣ် ပှၤနၤအံၤနဖီၣ်န့ၢ်လၢယတၢ်ဒီဒီဒုညါမးနၤဟါ, တမံၤမံၤတမံၤမံၤဒီး တပာ်လိာ်သူခုသးခုတဂ့ၤ, တကမၤတပှၢ်တၢၢ်နၤဒ်တဘျီညါအံၤ, ပှၤတဲကတၢၢ်လီၤန့ၣ် တၢ်တဲဝဲတလါတဝဲသီခါတၢ်ဘီတဘ့ၣ်န့ၣ် ဝဲကွံာ်ထီၣ်လူတၢ်ပာ်ဖီနၤ, ကွံာ်လၢတၢ်ပာ်ဖီန့ၣ် အဝဲရိးတၢ်အူတၢ်ပီန့ၣ် ဝ့ၢ်တၢ်ကဲထီၣ်မနုၤဒ်လဲၣ် သဲတကၠိဖိန့ၣ် အတၢ်ကဟဲလီၤတဖိဝဲသရၣ်ကၠီၤထ့နၤ ဝဲ သရၣ်ကၠီၤထ့ဒီး အဒီလၢစူၤလိာ်အိၣ်ဖးလံဒီး လၢတၢ်ကဟဲလီၤန့ၣ် သရၣ်ကၠီၤထ့တၢ်တွဲသီထီၣ်လၢဒီန့ၣ် သပီညါထူထူထူ ဝ့ၢ်တၢ်ပာ်ဖီန့ၣ် ကပြုၢ်ပာ် ဝ့ၢ်ပှၤဒူဖိထီဝဲဘံၣ်မဲာ်လၢကၠီဒီး တုၤလၢကၠီထီၣ်မဲာ်လီၤဒီး တၢ်မၤဘှ့ယုၢ်ဟီ နဒုးလီၤတိၢ်လီၤဆီလီၤ လၢကျါတၢ်ကွၢ် ဝဲရၣ်နကွၢ်လၢနၤလံ ဒီးသရၣ်န့ၣ်ဖျီ အခိၣ်သၣ်ဃံလီၤမးလံမး ပှၤကွၢ်ဒ် သရၣ်န့ၣ်ကိးဘိတီၤထု ဒီးဖျီဒီးခိၣ်သၣ်ဃံလၢန့ၣ်လဲၤစံၣ်ဖျီ အကလုၢ်န့ၣ်သီလံ အၢလၢအံၤ ပှၤကွၢ်လၢတၢ်ပာ်ပှၤဒီးသရၣ်န့ၣ် ခိၣ်သၣ်ဃံလီၤတဲာ်ဒီးညါဖူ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  လီၤတဲာ်ဝဲလီၤဒဲးန့ၣ်ပာ်အူ တဘျီန့ၣ်သရၣ်န့ၣ်အသံ သရၣ်အသံဒီးသရၣ်ကၠီၤထ့လဲၤကွၢ်လီၤဃဲၤဃဲၤ သရၣ်ကၠီၤထ့န့ၣ်ဂံၤဂံၤခီလံ တၢ်တဲပၢ်တံၢ်ဧၢ သးဝဲဒၣ်သးတအဲၣ်ဒိးမၤအၢမၤသီနၤက့ဘၣ် သးနဲၣ်န့ၢ်နကျဲလၢအဂ့ၤဒီးနတကနၣ် သးသိၣ်သးသီဒီးနတတူၢ်လိာ်ဘၣ် နသုဆိကမိၣ်သးညါဘၣ်ဃုာ်ဒီးသုတတူၢ်လိာ်သးတၢ်ကတိၤဘၣ် ဘၣ်ဆၣ်သနာ်က့ဒီးခါခါအံၤဒီး နက့ၤဘၣ်လၢကျဲဂ့ၤကျဲဘၣ်လံ မ့တမ့ၢ်နမ့ၢ်အိၣ်မူဟီၣ်ခိၣ်ချၢဒီယုၢ်ဒီး နမၤအၢမၤသီတၢ်ဒီး တၢ်ဒဲးတိၢ်တၢ်ဒဲးဘးကအါထီၣ်ဒီး အဃိန့ၣ် ခါခါဒီးပာ်ဒ့ၣ်ပာ်ကမၣ်သးတဂ့ၤ ပှၤတဘျီန့ၣ် တၢ်ဒွဲမုၢ်တၢ်ကပီၤန့ၣ် ဟဲက့ၤကပီၤန့ၣ် ဟဲက့ၤပီၤဒ်ဝဲမုၢ်ဘိကဟါလိၤလံဒီး တၢ်ဟဲက့ၤကပီၤထီၣ်တဘျီဒီး ပှၤတဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် ဟဲစံးဘျုးစံးဖှိၣ်ဝဲဖိဒိၣ်ကၠီၤထ့န့ၣ် တၢ်တဲအဖိဒိၣ် တၢ်ဘျုးတၢ်ဖှိၣ်လီၤ ဒ်ဒဲမုၢ်ဂၤတဲ မ့တမ့ၢ်လၢနဃိဘၣ်ဒီး ပဒူဖိတဝီအံၤကဘၣ်ဒီးတၢ်ဖှီၣ်တၢ်နးတၢ်သ့တၢ်ပှၢ်ဒီးဖးထးဒ်လီၤ တၢ်တဲအီၤ တဘျီသရၣ်ကၠီၤထ့တဲဘၣ်နီတမံၤမး မုၢ်ဂၤသ့ၣ်ဖါတံၢ်သ့ၣ် ဘၣ်လၢသးဟဲဘၣ်ကျဲဒီးသုတၢ်ဘူၣ်ဂ့ၤလီၤ တၢ်တဲအီၤ ကဲတမံၤမံၤတမံၤမံၤဂ့ၤဒီး တဝီသးပှၢ်တဲဝဲဒၣ် ကဲဘၣ်ဃးလၢသရၣ်ဒီးသံလံ အကဲဒၣ်ပှၤအၢပှၤသီလၢမၤနးမၤဖှီၣ်ပှၤမၤအၢမၤသီပှၤလီၤ ဘၣ်ဆၣ်သနာ်က့ဒီး ပကနဲၣ်န့ၢ်အကျဲ ပကခူၣ်လီၤက့ၤလၢဂ့ၤဘၣ်ဘၣ် ကဲဖိဒိၣ်သ့ၣ်ကၢ်လံၤသ့ၣ် ဟံးထီၣ်က့ၤပရၤကၠိၣ်ထံ ပှၤပလီၢ်န့ၣ် ပှၤဟံးန့ၢ်ဝဲသရၣ်ဒီးကၠိၣ်န့ၣ် ပှၤလဲၤခူၣ်လီၤလၢတဝီကတီၢ်ထံးန့ၣ် ပှၤလဲၤခူၣ်လီၤမၤဘၢလီၤဝံၤ သရၣ်ကၠီၤထ့န့ၣ် မၤက့ၤဝဲဒၣ်နဲၣ်ပၠးဝဲကျဲမုၢ်မုၢ်နီၢ်နီၢ်လီၤန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤနၤ ဟဲက့ၤဟဲက့ၤတုၤဒီးဖဲ တဝီသးပှၢ်ဟံးခီၣ်ထံးလီၤဒီး တဝီသးပှၢ်တဲ တၢ်တဲအီၤဖိဒိၣ်သ့ၣ် တၢ်ကၢ်လံၤသ့ၣ် တမံၤမံၤတမံၤမံၤဒီး မံၤအိၣ်သကိးဝဲဖုနီၢ်တနၤမးနၤ တဘျီန့ၣ်သရၣ်ကၠီၤထ့တဲ ဒီးမံၤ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 ဘၣ်ဒီးဘၣ်မံတီၢ်နီၢ်တနၤသၢဖုတဲဝဲဒၣ် ဘၣ်မနုၤဃိလဲၣ် ပတၢ်လဲၤတၢ်က့ၤဒီး ပကလဲၤခဲအီၤမးလီၤ တၢ်တဲအီၤ တဘျီဒ်န့ၣ် ဖုအီၤန့ၣ် တၢ်တဲအီၤဖဲလဲၣ် နတၢ်အံၤသုဒီးကလဲၤကက့ၤဒီးဖဲလဲၣ် နတၢ်အံၤသ့ၣ်တၢ်လံၤ ဖုလံၤသ့ၣ် သရၣ်ကၠီၤထ့တဲအီၤ ပှၤသးဒီးသးပှၤသ့ၣ်သရၣ်ဒီး ပကလဲၤဝဲဒၣ်လူၤဒၣ်လ့ကိၣ်ပူၤဝဲတဆူ အကိၣ်ပူၤန့ၣ် အိၣ်လီၤကဘီထူအိၣ်ဒီးတၢ်ထူးတၢ်တီၤန့ၣ်မး ပကလဲၤကျဲလၢတၢ်လီၢ်တတီၤန့ၣ် တဲဝဲဒၣ် ဟါ နသုကလဲၤဟံးတၢ်ထူးတၢ်တီၤတၢ်လံၤ သရၣ်ကၠီၤထ့တဲအီၤ ပတလဲၤဟံးတၢ်ထူးတၢ်တီၤဘၣ် တၢ်တဲအီၤ ဒီးတၢ်န့ၣ် သုတလဲၤဟံးတၢ်ထူးတၢ်တီၤဒီး နသုသ့ၣ်ညါတၢ်လီၤမ့ၢ်ဧါ ဘၣ်ဃးလၢချံကဘီတၢ်ထူးတၢ်တီၤထူလီၢ်စ့လီၢ်တၢ်လီၢ်တတီၤန့ၣ် တၢ်လီၢ်ဆူၣ်ထီၣ်မး ပှၤလဲၤပှၤတဟဲက့ၤဘၣ်နီတဂၤဘၣ် ပှၤလဲၤအါတက့ၢ်ပှၤသံလီၤ ဘျီဒီး မ့ၢ်ဘၣ်ဃးလၢအဝဲဒၣ် နီၢ်ဖီသီန့ၣ် တၢ်တဲအီၤဖု မ့ၢ်မ့ၢ်ဒ်သံမူဝဲဒ် ပကဘၣ်လဲၤလီၤ တဲဝဲဒၣ် သးကဘၣ်လဲၤဃုသးပာ်မး အံၤမး ဖးဃး သးပာ်ပျဲလီၢ်ခံကတၢၢ်တၢ် ဟဲက့ၤဝဲဒၣ်န့ၣ် ဟဲက့ၤစံၣ်ဖျိးတုၤလီၤ တၢ်တဲအီၤ ဟါ ကွၢ်ဃီၤတၢ်ဖးဃးမး တၢ်လံၤ နဟဲက့ၤစံၣ်ဖျိးန့ၢ်အီၤ ဟဲက့ၤစံၣ်ဖျိးန့ၢ်တမ့ၢ်တၢ်ဂၤဘၣ် တၢ်တဲအီၤဖု သးဝဲဒၣ်သးတလဲၤဝဲနုာ်လ့ကိၣ်ပူၤဘၣ် တနၤဃီဃီန့ၣ် သးစံၣ်လီၤတၢ်တဲအီၤတချုးမုၢ်ဝါထီၣ်န့ၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး လီၤဘၣ်ယိၣ်ရၤမး တၢ်တဲအီၤဖိဒိၣ်သ့ၣ် သုမ့ၢ်လဲၤဒ်သုကဘၣ်ပလီၢ်သုဘျီၣ်သးနၤ ဒီးမ့ၢ်ဘၣ်ဃးလၢပကတဲမး နီၢ်ဝဲဒၣ် နီၢ်ဖီသီတၢ်တဲအီၤမၤဘၣ်တၢ်တဲအီၤဖု တၢ်သးပာ်အိၣ်ဖဲန့ၣ်လီၤဒီး သးကဘၣ်လဲၤဃု သ့ၣ်မုၢ်သးကဘၣ်လဲၤတဲဝဲ ပှၢ်ဖးဘိကိးအိၣ်လၢသး မုၢ်ပှၢ်ကံရၤအံၤ ကလဲၤကီၢ်ကးကနဲတၢ်သံတၢ်ပှၢ်လဲၤဒ်အကးလီၤသးလိာ်ထံၣ်ဖဲလဲၣ် တဘျီသရၣ်ကၠီတဲတၢ်မ့ၢ်ဘၣ်ဖုတဝဲ တၢ်လီၢ်တၢ်ကျဲတတီၤန့ၣ် မ့ၢ်ကဘၣ်လဲၤတဖးယံၤယၤ ကဘၣ်လဲၤကဒီးကျဲဖျဲးဘိလဲၣ်, မ့ၢ်ဝံသးစူၤနတဲပျးဝဲကသ့ကဒီးကါ တၢ်တဲအီၤတၢ်လံၤသု မံၤမညီဒ်သုဘျုးသုဖှိၣ်အိၣ်ဒီးဖုဒီး ဖုကတဲပျးဒၣ်နသု, နသုကဘၣ်လဲၤဒုးအိၣ်ဒံးဖးယံၤဖိညါဒံး, ဘၣ်ဆၣ်သနာ်က့န့ၣ် နသုလဲၤလၢကျဲန့ၣ် သုကတိၤဒီးတဝီသၢဖျၢၣ်, တဝီသၢဖျၢၣ်န့ၣ် ကဲလၢဘၣ်ဃးလၢဝၣ်ကလုာ်ဒူၣ် ဝၣ်လၢပှၤသ့ၣ်တဖၣ်န့ၣ် အီၣ်ပှၤကူပှၤကညီတၢ်တဲအီၤ, ဖုလံၤ ဝ့ၢ်, တဘျီန့ၣ် အဝဲသ့ၣ်န့ၣ်ကွၢ်သးမဲာ်သၣ်ကလံၤကျါကလံၤကျါ, ဒီးဝၤအီၣ်ပှၤကညီဒၣ်အံၤ, တဝီသးပှၢ်တဲအီၤ, ဝၤန့ၣ်အီၣ်ပှၤကညီ ဝၤကလုာ်ဖဲန့ၣ်တဒူၣ်န့ၣ် တၢ်တဲ တဝီခံဖဲန့ၣ်ခံဖျၢၣ်အသၢဖျၢၣ်န့ၣ်, အဃိန့ၣ် တမံၤမံၤတမံၤမံၤဝဲဒီး, သုမ့ၢ်လဲၤန့ၣ် သုကဘၣ်ပျီၢ်သူၣ်ပျီၢ်သး ပှၤသ့ၣ်တဖၣ်န့ၣ် နတဲတၢ်လီၤအဝဲသ့ၣ်တကျၢၤတငါဘၣ်, အနၢ်ပၢၢ်နၢ်ပၢၢ်တယာ်ဘၣ်ဘၣ်ဝဲဒၣ်ပလဲၤတဘူၣ်ဘၣ်, အဃိန့ၣ်မံၤမံၤသုမ့ၢ်လဲၤသုကဘၣ်ပျီၢ်သုသးနၤ ဘျီန့ၣ် ဝဲသရၣ်ကၠီတဲတၢ်ဘၣ်နီတမံၤဘၣ်, သရၣ်တဲအီၤဖု မ့ၢ်နဲၣ်ပျးဝဲကျဲယဲန့ၣ် တထံၣ်ဘၣ်လီၤ. တဘျီန့ၣ် လၢတၢ်ကပၤထံးန့ၣ် ပှၤကလုၢ်သီၣ်နီၤနီၤ, နမ့ၢ်ဘၣ်ဃးဒီးလၢဖးတီသူန့ၣ် တၢ်တဲအီၤဖု, တမံၤမံၤမ့ၢ်လၢသုကိၢ်သးဂီၤရ့ အဝဲသ့ၣ်သ့ၣ်န့ၣ်လဲၤဘၣ်တဘၣ်, အဃိန့ၣ် သးကလဲၤနဲၣ်ပျးဝဲသုသ့ၣ်ကျဲ, သးကလဲၤပျးသုသ့ၣ်ခံမး တၢ်တဲအီၤ ဒီးတၢ်တဲအီၤဒီးဖုလံၤလဲၤဘှါ, တဘၣ်တၢ်နီတမံၤဘၣ်, ဖုတဲဝဲဒၣ်သးဝဲဒၣ်သးနီတပျိၤတဂၤလီၤ, သးပုၢ်သးဝဲၢ်သးဖိသးမါတအိၣ်ဘၣ်, တဲဝဲသးကလဲၤပျးဝဲဒၣ်သးကၠီထဲခံဒံး, သးကလဲၤနဲၣ်ပျးအီၤကျဲဒီး, အဝဲလဲၤမ့ၢ်ဘၣ်ဒီးလဲၤတုၤဘၣ်ဆိတစဲးဖိယါတၢ်တဲအီၤ. န့ၣ် သရၣ်ကၠီထဲန့ၣ် စံးဘျုးစံးဖှိၣ်ဝဲဒၣ်ဘၣ်ဃးလၢဖးဝဲဒၣ် ဖးတီသူန့ၣ် တၢ်တဲအီၤဖုဒီး တၢ်ဘျုးလီၤကၠီတဲ, ဒီးနသူအိၣ်သးအိၣ်ဒီးနကလဲၤနဲၣ်ပျးကၠီကျဲန့ၣ် တဘျီန့ၣ် အဝဲသ့ၣ်န့ၣ်မံဝဲဒၣ်ဖဲန့ၣ်တနၤန့ၣ်လီၤ. မံ, မံမံမံပၢၢ်တုၤလၢမုၢ်ဝါထီၣ်န့ၣ်, ပၢၢ်တုၤဒီးလၢမုၢ်ဝါထီၣ်လီၤန့ၣ် အီၣ်မ့ၤအီထံဝံၤ ကတဲာ်ကတီၤတၢ်ဖိတၢ်လံၤလံ, ပှၤဒူဖိတဝီဖိန့ၣ် တၢ်တဲဝဲဒၣ် ထုးထီၣ်ဒီးနဘုဘ့ၣ်ခၣ်သးဒီး တၢ်အီၣ်တၢ်အီန့ၣ် လၢကဘၣ်လဲၤလၢကျဲန့ၣ်နၤ, ပှၤပျဲအီၣ်တၢ်အီၣ်တၢ်အီဝံၤလီၤ ပှၤထီၣ်ဆၢဒၣ်သုသ့ၣ်ဖဲတဝီဃၢၤန့ၣ်, တဘျီန့ၣ် အဝဲသ့ၣ်န့ၣ် ဒိးထီၣ်ဝဲလံဒီးဖျီဝဲဒၣ်န့ၣ်လီၤ. နၤနီၤ, ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢသရၣ်ကၠီထ့, သရၣ်ကၠီထ့နၤနီၤ, လဲၤခံဘ့ၣ်တဘ့ၣ်အကူ 50 နၤနီၤ, အဃိန့ၣ်ဒီး တၢ်အကူ 50 ဒုး ပကမၤပတုာ်ဖဲတစဲးဖိတၢ်နီၤ, ပကိးကိးဝဲဒၣ်လၢခံတကူဒီး လၢခံတကူဒီး မ့ၢ်လၢတိၢ်နီၣ်နီၤ ဝၣ်ကလုာ်ဒူၣ်ဒုး ဝၣ်ကလုာ်ဒူၣ်နၤနီၤ, အဃိန့ၣ် အီၣ်ပှၤကူပှၤကညီန့ၣ် ကမၤသးလီၤကလဲၣ်, မ့ၢ်အဝဲသ့ၣ်န့ၣ် က့ၢ်ပလဲၤဝဲန့ၢ်ဧါတန့ၢ်ဧါ ကိးကိးကွၢ်ဆၢပၠးထံနၤနီၤ, အဃိန့ၣ် တၢ်တဟါညါအံၤဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်ဒ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် တၢ်တဲဘၣ်ဖျါဖျါတဘျီခီၣ်ဒီး အိၣ်ဒီးသးဘုၣ်သီခါယဲ တၢ်မၤလၢတမ့ၢ်လၢပတဲဆူးတဲဆါ ပတဲတရီတပါ ပကွၢ်တလီၤတမ့ၢ်ဘၣ်, တၢ်တဲအိၣ်ဒီးပတဲလီၤနၤနီၤ, အဃိဒီးပာ်တ့ၢ်ပာ်ကမၣ်ရ့ တမံၤမံၤမ့ၢ်ဒီး ပကမၤပတုာ်ဆိဝဲကဲပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.